ใช้ Remitly เพื่อส่งเงินกลับประเทศไทย ไปยังที่ซึ่งคนที่คุณรักไว้วางใจ ดาวน์โหลดแอป Remitly. Can you see the difference you're making in the world? Clean Choice Energy makes it easy for you to see your impact by switching to clean electricity. People keep. ဂီၤလၢအဂ့ၤ, ဟါလၢအဂ့ၤ, နံၤလၢအဂ့ၤ, နၤလၢအဂ့ၤနီၤ. တဟါညါဟဲဆိတစဲး, ခဲမုၢ်ဆ့ၣ်ဘၣ်လီၤတၢ်မၤအဃိန့ၣ်. ပကိးခိးအါထီၣ်ဘၣ်ညီစဲးဖိနီၤ. Thank you, thank you. People keep confusing me with their local Geico. This is too much. တၢ်တဲဘၣ်ဒံးဒီး right ဒ်ဒုးမ့ၢ်ဝဲလဲၣ်. Hello, hello. sister. Thank you. Good morning, good morning. ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကမျၢၢ်ထံဖိကီၢ်ဖိကိးဂၤဒဲး, စကဲမူဟဲဆိတစဲးဖိတနံၤညါ ခီဖျိလၢခဲမုၢ်ဆ့ၣ်ဘၣ်လဲၤမၤတၢ်မၤဂီၤအဃိသတးန့ၣ်နီၤ, တၢ်ဆၢကတီၢ်လၢအိၣ်ဒီးပှၤအီၤဒ်န့ၣ် လၢအ free သ့ၣ်တဖၣ်အီၤကန့ၣ် ပခ့လီၤပသးလၢထံကီၢ်ဒီးပှၤကလုာ်အဂီၢ်တဲတဲဖျုဖျုနီၤ. I am not girls. Oh, I'm sorry. Sorry, sorry နီၤ. Thanks, thanks, thank you. အဝဲဒၣ်တနံၤညါအံၤန့ၣ် ယကဟဲဖးဖျါထီၣ်ဝဲဒၣ်လံာ်တဘ့ၣ်နီၤ, လံာ် special တဘ့ၣ်လၢဘၣ်တၢ်ဆၢယၤလၢဖု လၢအတဲလီၤတၢ်လၢ TV, TV ဧါ, အဝဲဒၣ်မ့ၢ်နီၤ, အဝဲယကဖးဖျါထီၣ်န့ၢ်သုဘၣ်မနုၤအဃိသတးလဲၣ်, လံာ်တဘ့ၣ်အံၤဘၣ်ဆဲးလီၤသးလၢ အဝဲဒၣ်ပှၤကညီလၢအဲၣ်ဒိးသူၣ်အိၣ်သးအိၣ်ဒၣ်ဆီၣ်ထွဲမၤစၢၤဒၣ် ပှၤသုးမုၢ်သံၣ်ဘိလၢ အမဲာ်သၣ်ချံ ပှၤမဲာ်သၣ်ချံ ပမ့ၢ်တဲလၢတအိၣ်လၢၤဘၣ်ဒီး တနီၤနီၤန့ၣ် တနၢ်ပၢၢ်ပှၤကညီလီၤတံၢ်ဘၣ်အဃိန့ၣ် နဘၣ်တဲလၢပှၤကညီလီၤတံၢ်လီၤဆဲးနီၤ, တနီၤနီၤလၢအမဲာ်သၣ်ချံဘျီၣ်တဖၣ်န့ၣ် ဘၣ်မနုၤအဃိသတးလဲၣ် ဝဲဒၣ်ပဝဲဒၣ် သုးက့တၢတုၤလၢသုးက့နွံန့ၣ် ပတၢ်စံးတၢ်ကတိၤသ့ၣ်တဖၣ်န့ၣ် အဝဲ dialect န့ၣ် အဝဲတဒ်သိးလိာ်သးဘၣ်အိၣ်မနီၤ, တနီၤနီၤန့ၣ် ကိးက့န့ၣ် လၢက့အိၣ် လၢတိၢ်အိၣ် အဃိသတးန့ၣ် လၢပဲဆၣ်အိၣ် အဃိန့ၣ် ပမ့ၢ်ကိးဒၣ်တမံၤမံၤခီဒ်န့ၣ် ပကကိးလီၤတံၢ်လီၤဆဲးလီၤ, တမ့ၢ်လၢတၢ်ပာ်ကဲတအိၣ်ဘၣ် တမ့ၢ်ဘၣ်နီၤ, အဝဲဒၣ်တၢ်ပာ်ကဲအိၣ် ပကကိးလီၤတံၢ်လီၤဆဲး ပတဲဒၣ်ကဲန့ၣ်ဒီး တဲအ့တၢ်တဲဒီးတဲလၢမဲာ်သၣ်ချံတအိၣ်ဘၣ်ဒီး ကလီၤဘၢတစဲးတဲလၢမဲာ်ဘျီၣ်, ကဲသိးလၢမဲာ်ဘျီၣ်ခီၣ်တုၤကၠူတုၤသ့ၣ်တဖၣ်န့ၣ်နီၤ, ဘၣ်တဲမ့ၢ်လီၤတံၢ်မး တၢ်တဲန့ၣ် ပတဲမ့ၢ်တလီၤတံၢ်ဘၣ်န့ၣ် တၢ်သံကွၢ်ဟဲအိၣ်ထီၣ်သ့န့ၣ် တၢ်ပတဲလီၤတံၢ်ထီၣ်တၢ်မၤန့ၣ် ပှၤကညီတနီၤန့ၣ် ဝဲတနၢ်ပၢၢ်ဘၣ်အိၣ်ဒံးန့ၣ် ယမ့ၢ် live လံန့ၣ် ပှၤကိးယၤ phone ဆူၣ်မးယဲတဂၤအံၤ ဘၣ်ဒီးယတၢ်အိၣ်မူယဲဝဲကြၢးယဲန့ၣ်ဘၣ်ဒီး ခဲခဲအံၤ Hello, hello. အဝဲအံၤန့ၣ် အဝဲယကဟဲဖးဖျါထီၣ်လံာ်တဘ့ၣ်န့ၣ် အဝဲဒၣ်ဟဲဝဲဒၣ်လၢကညီဂဲၤဆၢထၢၣ်ကရူၢ်နီၤ, လံာ်တဘ့ၣ်န့ၣ်ဟဲလၢကညီဂဲၤဆၢထၢၣ်ကရူၢ်, ဘၣ်တၢ်ကွဲးအီၤမုၢ်နံၤလၢ 4 လါဘၣ် 13 သီ 2024 နီၤ. အဝဲဒၣ်လံာ်န့ၣ် ကွဲးဝဲဒၣ်ဒ်လဲၣ်န့ၣ် ကွဲးဒၣ်လၢ စူထံကီၢ် တဘ့ၣ်ဘၣ်တဘ့ၣ် ကညီတဝၢဃုာ်ဒီးနီၢ်တဂၤနီၤ, ကညီတဝၢဃုာ်ဒီးနီၢ်တဂၤ တၢ်ဂ့ၢ်နီၤ, တၢ်ဒုးသ့ၣ်နီၣ်ဒီးတၢ်ဒုးသ့ၣ်ညါ, ယၤန့ၣ် မ့ၢ်ဘၣ်သးထီၣ် live ခိၣ်လၢယၤန့ၣ် ကဘၣ်ဟဲဟံးဝဲဒၣ် appointment နီၤ, ယ appointment မ့ၢ်တအိၣ်လၢယၤဘၣ်န့ၣ် ယတတူၢ်လိာ်ကြီပှၤညီလၢ live ခိၣ်ဘၣ်. ဝဲဒၣ်ပှၤပအိၣ်လၢထံချၢကီၢ်ချၢယၤန့ၣ် ပာ်ဒိၣ်လီၤပသးတစဲးဖိ, တၢ်ကိးမံၤဒဲးန့ၣ်အိၣ်လၢ appointment, တၢ်ကိးမံၤဒဲးန့ၣ် ကအိၣ်ဝဲဒၣ်လၢအဝဲဒၣ် ပကတၢ်ဟါညါ ပကတဲလီၤကနဲၣ်လၢ အဝဲဒၣ်ပတဲဒိၣ်လီၤပသးလၢလၢတဟါညါအံၤ, အဝဲ appointment မ့ၢ်တအိၣ်ဘၣ်ဟီဒ်န့ၣ် နဟဲတဲသကိးတၢ်တသ့ဘၣ်မးနီၤ, appointment မ့ၢ်အိၣ်မး အဃိန့ၣ် ပတူၢ်လိာ်လိာ်သးတသ့ဘၣ်. ဘၣ်မနုၤဃိသးလဲၣ် ပတၢ်ဖျဲဝဲန့ၣ် ပတၢ်ဖျဲလၢပကတဲတၢ်ကစီၣ် ပကကိးထီၣ်လံာ်လဲၢ်သ့ၣ်တဖၣ်မးနီၤ. အဃိန့ၣ်နီၤ, အဝဲဒၣ်လံာ်တဘ့ၣ်အံၤန့ၣ် ကွဲးဝဲဒၣ်လၢ တၢ်ဂ့ၢ်န့ၣ် တၢ်ဒုးသ့ၣ်ညါ, တၢ်ဒုးသ့ၣ်နီၣ်ဒီးတၢ်ဒုးသ့ၣ်ညါ တဲဝဲဒၣ်, သးအိၣ်ဒုးသ့ၣ်ညါဘၣ်ကညီတဝၢဒီးနီၢ်တဂၤတၢ်သးအိၣ်, ပဝဲကညီဂဲၤဆၢထၢၣ်ကရူၢ် သးအိၣ်ဒုးသ့ၣ်ညါဘၣ်နၤဘၣ်ဃးဒီးတၢ်ဆီၣ်ထွဲမၤစၢၤက့ၤပပှၤကလုာ် သိၣ်ဒူက့ကွဲလၢအလိၣ်ဘၣ်တၢ်မၤစၢၤနီၢ်နီၢ်တဖၣ်အဂီၢ်, ဒ်သုသးအိၣ်ဒီးဆီၣ်ထွဲမၤစၢၤတ့ၢ်လံလၢအပူၤကွံာ် ဆီၣ်ထွဲမၤစၢၤတ့ၢ်လံလၢအပူၤကွံာ်, ခဲအံၤဒ်ပကရူၢ်အိၣ်ဒီးတၢ်ဆၢတဲာ်, ပှၤကညီန့ၣ် ကိးသၢဝီဆီၣ်လီၤတဲာ်န့ၣ်ကိးဒံးအီၤ အပူၤကွံာ်, ခဲအံၤဒ်ပက, ကိးဒံးလွံၢ်ဝီတဝီ, ကဲးလံ, တုၤဒီးဖဲလဲၣ်ဒီးန့ၣ် ဘၣ်က့ၤကွၢ်ဒီး လၢမဲာ်သၣ်ချံအီၤဒုန့ၣ် မဲာ်ဆူၣ်န့ၣ်အထီဘီဒုနထံၣ်တၢ်အရှဲမး, ခဲအံၤ ဒ်ပကရူၢ်အိၣ်ဒီးတၢ်ဆၢတဲာ်လၢ ပကထၢဖှိၣ်က့ၤ ပတၢ်ဆီၣ်ထွဲမၤစၢၤ ကဒီးအသီတဝီအဃိ, သးအိၣ်ဒုးသ့ၣ်နီၣ်ထီၣ်က့ၤသုလၢထံကီၢ်တဘ့ၣ်ဘၣ်တဘ့ၣ် ပှၤတဝၢ နီတဂၤတၢ်သးအိၣ်မ့ၢ်ဂ့ၤ, ကရူၢ်တၢ်သးအိၣ်မ့ၢ်ဂ့ၤ, ပကထဲးဂံၢ်ထဲးဘါဒီး ပကမၤစၢၤသကိးဒ်ပတၢ်ဂံၢ်တၢ်ဘါအိၣ်အသိးန့ၣ်လီၤ. လၢတၢ်ထၢဖှိၣ်အဂီၢ် တၢ်ပာ်ပနီၣ်မုၢ်နံၤ 4 လါဘဲ 13 သီ 2024 တုၤလၢ 5 လါဘဲ 31 သီ 2024 န့ၣ်လီၤ. နီၢ်လံာ်တဘ့ၣ်န့ၣ် ဝဲဟဲဒၣ်လၢကညီဂဲၤဆၢထၢၣ်ကရူၢ်နီၤ. နီတဂၤဒီးကညီတဝၢမ့ၢ်ဂ့ၤ, ဆှၢသ့ခီဖျိ ကညီဂဲၤဆၢထၢၣ်ကရူၢ် ပှၤပၢၤစ့ သရၣ်မုၣ် Norman Stone အအိၣ်သ့ဝဲန့ၣ်လီၤ. ဆှၢသ့ခီဖျိလၢ အဝဲဒၣ် ဘၣ်တခါအံၤနီၤ, အဝဲဒၣ်ဘၣ် information အိၣ်ဖဲန့ၣ်, အဝဲယက post လီၤလၢယ page ပူၤခဲ, ယက post လီၤလၢယ Facebook ပူၤခဲက ဘၣ်ညီလၢသူၣ်အိၣ်သးအိၣ် ဆှၢဝဲဒၣ်သ့ၣ်တဖၣ်န့ၣ်ဒီး တနီၤနီၤလၢမ့ၢ်နၢ်ဟူဝဲဒၣ်လၢတၢ်ကစီၣ်တခါအံၤခီဒုန့ၣ် ဆှၢမ့ၢ်တဘၣ်ဘၣ်ခီဒုဒီး အဝဲသုဟဲဆှၢဃီၤလၢယအိၣ်ဘျီဒုန့ၣ် ယဆှၢဃီၤသ့စ့ၢ်ကီးလီၤနီၤ. ဘၣ် information ဝဲကွဲးဒၣ်ဝံၤလံနီၤ, အဝဲန့ၣ် အဝဲဒၣ် လၢတၢ်ဆဲးကျိးန့ၣ် တဲဒၣ် phone နီၣ်ဂံၢ်န့ၣ် phone နီၣ်ဂံၢ်န့ၣ် တၢ်ခါအံၤတမ့ၢ် phone နီၣ်ဂံၢ်ဘၣ်, ဆဲးကျိး messenger နီၤ, လွဲထူမီၤခုၣ်နီၤ, messenger န့ၣ် သုမ့ၢ်ကိးလၢ messenger န့ၣ်နီၤ. ဘၣ်န့ၣ်ပှဲၤဒီးတၢ်စံးဘျုးအါ ဆဲးလီၤ နီၢ်လွဲထူကရူၢ်နဲၣ်ရွဲၣ် ကညီဂဲၤဆၢထၢၣ်ကရူၢ်နီၤ. အဝဲအံၤဟီဒ်န့ၣ် ကညီဂဲၤဆၢထၢၣ်ကရူၢ်အံၤန့ၣ် အဝဲကဲဒၣ် တၢ်ဆီၣ်ထွဲမၤစၢၤအါလၢပှၤကညီပှၤသုးမုၢ်သံၣ်ဘိလၢတလၢတပှဲၤဘၣ်, မ်ယဆိကမိၣ်န့ၣ် အိၣ်ခိး အဝဲဒၣ် ပဝဲကညီဂဲၤဆၢထၢၣ်ကရူၢ်သးအိၣ်ဒုးသ့ၣ်ညါဘၣ်နးဘၣ်ဃးဒီးတၢ်ဆီၣ်ထွဲမၤစၢၤက့ၤပပှၤကလုာ်သိၣ်ဒူအနီၤ, သိၣ်ဒူက့ကွဲ ကဝၤက့ကွဲ ကဝၤအဲဟးသ့ကွဲ က့ကွဲနီၤ, အဝဲဒၣ်သ့ၣ်တဖၣ်န့ၣ်မ့ၢ်နီၤ. အဃိန့ၣ် ပှၤကညီလၢသူၣ်အိၣ်သးအိၣ်ဝဲဒၣ်ကမျၢၢ်ထံဖိကီၢ်ဖိ အဝဲဒၣ်သိၣ်ဒူလၢ အဝဲအတလၢတပှဲၤဘၣ်သ့ၣ်တဖၣ်နီၤ, အဝဲဒၣ်နသုကဆဲးကျိးဘၣ်ဝဲ သရၣ်မုၣ်, သုကဆဲးကျိးဘၣ်ဝဲဒၣ် သုကဆဲးကျိးဘၣ်တၢ်နီၢ်လွဲထူနီၤ, ဘီဒုဒီးပှၤသရၣ်မုၣ်နီၢ်နီၢ်စတိနီၤ အအိၣ်သ့စ့ၢ်ကီးလီၤနီၤ. တၢ်လၢပှၤကမၤစၢၤဝဲဒၣ်သုးသူၣ်ဒူ တၢ်ဂ့ၢ်တခါအံၤခီဒုန့ၣ် အဝဲပှၤစးထီၣ်ဒၣ်လၢ 4 လါဘဲ 13 သီန့ၣ် စးထီၣ်ဒၣ်လၢခီပညီဖဲမဟါကမ့ၢ်နီၤ, တုၤလီၤဝဲဒၣ်လၢ 5 လါဘဲ 31 သီ 2024 နီၤ. အဃိန့ၣ် အဝဲကဲဒၣ်တၢ်တခါလၢတမ့ၢ်တၢ်ဃ့ဆူၣ်ဘၣ်, တၢ်ဒုးသ့ၣ်ညါသကိးလိာ်သး. ယဆိကမိၣ်ကညီဂဲၤဆၢထၢၣ်ကရူၢ်န့ၣ် အစဲးသွဲးလၢယၤဒုတအိၣ်နီတဘျီဘျီဘၣ်. အဝဲခဲကဲတဲတဘျီလၢ ခဲကဲတဲတဘျီလၢယဖးထီၣ်န့ၣ်အလံာ်မ့ၢ်နီၤ, အဝဲမ့ၢ်ယဖးထီၣ်စၢၤဘၣ် မနုၤအဃိသတးလၢယဖးထီၣ်လဲၣ်န့ၣ် တမံၤဂ့ၤတမံၤဂ့ၤ, အဝဲတၢ်တမံၤမံၤလၢအဝဲမ့ၢ်ကဲဘျုးကဲဖှိၣ်လၢယပှၤကလုာ်ယပှၤကညီအဂီၢ် KTLA ဂ့ၤ KNLA ဂ့ၤမ့ၢ် အဝဲဒၣ် DKBA မ့ၢ်ဂ့ၤန့ၣ်နီၤ, အဝဲယအဲၣ်ဒိးလၢအဝဲယတခွဲးဆါဘၣ်. မ့ၢ်ကဲဘျုးကဲဖှိၣ်တမံၤမံၤန့ၣ် အဝဲဒၣ် ပသးခုလီၤမ့ၢ်နီၤ. အဝဲဒၣ် အဃိန့ၣ် ယဲပှၤမ့ၢ်တဲယၤလၢတၢ်တမံၤလၢမ့ၢ်ကဲဘျုးကဲဖှိၣ်လၢသူၣ်ဒူအဂီၢ်န့ၣ် ယမၤမုာ်လီၤ. ယဖးထီၣ်မုာ်လီၤ. အဝဲယတခွဲးဆါဘၣ် မ့ၢ်ကရူၢ်ဖဲလဲၣ်တကရူၢ်လဲၣ်နီၤ. အဃိန့ၣ် အဝဲကဲဒၣ်တၢ်တခါလၢ အဝဲသ့ၣ် အဝဲကဲဒၣ်လံာ်တဘ့ၣ်ခီဒုန့ၣ် ကညီဂဲၤဆၢထၢၣ်ကရူၢ်လၢကဆီ အဝဲဒၣ်အဝဲသ့ၣ်ကမၤစၢၤဝဲဒၣ်သိၣ်ဒူလၢ အိၣ်တ့ၢ်တက့တခီဒူန့ၣ်မ့ၢ်နီၤ. ဘၣ်တဲတက့တခီတၢ်ဝဲကွဲးဒၣ်လံ က့ကွဲအလီၢ် လၢအလိၣ်ဘၣ်တၢ်မၤစၢၤနီၤ. ပမ့ၢ်ဘၣ်တဲန့ၣ် ပပှၤကလုာ်ခဲခဲန့ၣ် ထီၣ်အဝဲဒၣ်လဲၤတၢ်မဲာ်ညါ ဟးက့ၤခီၣ်တုၤခံခီလၢာ်အိၣ် နက့ၤဆိကမိၣ်ဒၣ်နတၢ်အိၣ်မူ နတၢ်အိၣ်မူန့ၣ် နမ့ၢ်နခီၣ်မ့ၢ်တုၤဝံၤခံခီလၢာ်န့ၣ် နမဲာ်သၣ်ချံထံၣ်တၢ်သ့ၣ်ဂ့ၤ နစုအိၣ်သ့ၣ်ဂ့ၤန့ၣ် လၢနဂီၢ်န့ၣ် အဝဲကဲဝဲဒၣ်တၢ်သးစၢ်လီၤဖးဒိၣ်ညါ ဒီးတကးဒံးဘၣ် ပတဲဒိ နစုမ့ၢ်အိၣ်တ့ၢ်တခီ စုမ့ၢ်တိၤတခီအိၣ်တ့ၢ်တခီန့ၣ် အဝဲကိးညါဒံးဘၣ်ဆၣ်သနာ်က့ဒီး နဖံးနမၤယဲၢ်သးညီတအါယၣ်ဘၣ်မ့ၢ်နီၤ. ဒီးတကးဒံးဘၣ်န့ၣ် လၢယထံၣ်ဘၣ်လၢကၠီတဂၤလၢသုးက့ဃု အဝဲကဲဒၣ် သုးခိၣ်ဒးဘီအပှၤန့ၣ် အသုးရ့ၣ်ခိၣ်အိၣ်ဝဲဒၣ်တဂၤန့ၣ် အမဲာ်သၣ်ချံန့ၣ် အဘျီၣ်ဝဲခံခီလၢာ်လီၤ. အတထံၣ်ယၤနီတကပၤလၢၤဘၣ်နီၤ. အဝဲဒၣ် အတထံၣ်အနီတပၤပၤလၢၤဘၣ်, အဝဲအလီၢ်သးကညီၤဒိၣ်မး, အလီၢ်သးကညီၤဒိၣ်မး. အဃိန့ၣ် ပမ့ၢ်ဆိကမိၣ်ကဒါပှၤကညီတဂၤလၢအတၢ်အိၣ်မူလၢအမဲာ်သၣ်ချံလၢတထံၣ်လၢၤတၢ်လၢၤဘၣ်, တၢ်မုာ်အီၤတသ့ၣ်ညါလၢၤဘၣ်, တၢ်ဂ့ၤတထံၣ်လၢၤဘၣ်လၢၤဘၣ်, တၢ်ဃံလၤတထံၣ်ဘၣ်လၢၤဘၣ်န့ၣ် အဝဲကဲတၢ်လီၤသးအုးဖးဒိၣ်ညါမ့ၢ်နီၤ. ကျဲအိၣ်တဘိလၢပဝဲဒၣ်ပပှၤကညီ ပပှၤကညီဖိသ့ၣ်တဖၣ်န့ၣ် ပကပာ်ဖှိၣ်ထီၣ်ပသးဒီး တၢ်လၢပမၤစၢၤဝဲသ့ၣ်သ့, တၢ်လၢပမၤသ့တမံၤန့ၣ် ခီဒုန့ၣ် 1 dollar ဂ့ၤ 2 dollar ဂ့ၤ အဝဲဒၣ် 30 ဂ့ၤ 40 ဂ့ၤနီၤ, ယဆိကမိၣ်န့ၣ် ပတဲဒိတဘျီတခီၣ်န့ၣ် တၢ်နးတၢ်ဖှီၣ်မ့ၢ်လီၤဘၣ်ပှၤန့ၣ် တုၤဒၣ်လဲာ်လၢစ့န့ၣ်လၢအစဲးမးန့ၣ် ပဃုတဘၣ်ဘၣ်အိၣ်မ့ၢ်နီၤ. အဃိန့ၣ် ပဆိကမိၣ် ယဆိကမိၣ်လၢ You can say Myanmar. အေး ဗမာကတော့ နည်းနည်းပါးပါးတတ်တယ်၊ ဒါပေမဲ့ ကျွန်မကတော့ အခုက ကျွန်မကရင်လူမျိုးအတွက် ကျွန်မစကားပြောနေတယ်ဆိုတော့ ဗမာကတော့ သိပ်မသုံးချင်ဘူးလေ၊ ဟုတ်နော်။ ကျွန်မကတော့ ဗမာစကားဆိုရင် ဗမာလူနဲ့ပတ်သက်တဲ့ဟာပဲ ကျွန်မပြောချင်တယ်။ ကျွန်မ ကရင်နဲ့ပတ်သက်တဲ့ဟာဆိုရင် ကျွန်မ ဗမာစကား သိပ်မသုံးချင်ဘူးနော်။ ကျွန်မကတော့ ဘာဖြစ်လို့လဲဆိုတော့ ကျွန်မ ကရင်ဖြစ်ပေမဲ့ ဗမာသက်သက် နေ့တိုင်းညတိုင်း ကသတင်းပြောတာလည်း မအား ဘယ်လိုပြောမလဲ အားမကျဘူးနော်။ လိုတယ်ဆိုရင်တော့ ပြောတာပေါ့နော်။ မလိုဘူးဆိုရင်တော့ မပြောချင်ဘူးလေ။ ကိုယ့်လူမျိုးအတွက်ပဲ ကိုယ်လုပ်လုပ်တယ်ဆိုတော့နော်။ Where from? ကျမလား။ ကျမ ထိုင်းပြည်မှာ လာပါတယ်ရှင်။ ဒါပေမဲ့ ကျမတော့ ထိုင်းလူမျိုး မဟုတ်ပါဘူး။ ကျမတော့ ကော့သုလေလူမျိုးပါရှင်။ ကရင်လူမျိုးဆိုတော့ ကရင်ပဲ စကားပြောပါမယ်ရှင်နော်။ ကျမလည်း လေးစားတတ်လိုက်တာနော်။ အဃိန့ၣ် အဝဲ အဲၣ်ဒိးတဲဘၣ်သးကမျၢၢ်ထံဖိကီၢ်ဖိလၢ သုတဘၣ်လိၣ်သူၣ်ဆိးသးဆိးဘၣ်ဃးဒီးမီၤဆံၣ်သူးတၢ်ဂ့ၢ်မ့ၢ်ဂ့ၤ, သုတဘၣ်လိၣ်သူၣ်ဆိးသးဆိးလၢ တၢ်ဂ့ၢ်ကဲထီၣ်သးလၢထံလီၢ်ကီၢ်ပူၤသ့ၣ်တဖၣ်အါအါခဲကၠီၤဘၣ်. ဘၣ်မနုၤအဃိသတးလဲၣ်န့ၣ် အဝဲဒၣ်လၢတၢ်ဂ့ၢ်တၢ်ကျိၤတနီၤနီၤဟီဒ်န့ၣ် အမ့ၢ်အတီအိၣ်တမ့ၢ်တတီဘၣ်အိၣ်, အဃိန့ၣ်လၢ တၢ်ဂ့ၢ်ထီၣ်ဒ်န့ၣ်ဘျီဒ်န့ၣ် သုသးသဟီၣ်သ့ၣ်တဖၣ်န့ၣ် ကၢ်လီၤအိၣ်, သုသးသဟီၣ်သ့ၣ်တဖၣ်န့ၣ် အကၢ်လီၤအိၣ် နသုပကတဲလဲၣ် နသုတၢ်ဆီၣ်ထွဲမၤစၢၤသ့ၣ်တဖၣ်န့ၣ် သုသးဒ့ဒီဘီဒုး အၢ တၢ်အံၤမ့ၢ်မၤန့ၣ်ဂ့ၤဧါ တမၤဘၣ်ဂ့ၤဧါ, အရ့တဒိၣ်ဘၣ်နီၤ, အရ့တဒိၣ်ဘၣ်. ဘၣ်မနုၤအဃိသးလၢအရ့တဒိၣ်ဘၣ်လဲၣ်န့ၣ် တၢ်မၤလၢပမၤန့ၣ် ပဘၣ်မၤလီၤ. ပမူဒါအိၣ်ကိးဂၤဒဲးလီၤ. ပမူဒါအိၣ်လၢလၢပှၤကညီလၢလၢအမၤတၢ်မ့ၢ်တၢ်တီ တမ့ၢ်လၢလၢပှၤစှၤဂၤလၢတကျိာ်တကျါဘၣ်, ပှၤစှၤဂၤလၢတမၤတၢ်တပီၤကျိၤဘၣ်အဃိန့ၣ် ပကမၤဘၣ်ဒိပပှၤကလုာ်ဒီတကလုာ်ညါခီဒုဒီး ပကက့ၤဆိကမိၣ်က့ၤဝဲဒၣ်, ပက့ၤဆိကမိၣ်ထံဆိကမိၣ်ဆးက့ၤတစဲးမ့ၢ်နီၤ ယဲန့ၣ် I'm coming from dog country ဒ်တမ့ၢ်လၢၤယဘၣ်လီၤ, တၢ်ခါန့ၣ်ဒ်ဆူၣ်တလၢအသ့ၣ် နဟဲလၢအဝဲဒၣ်ထွံၣ်ကီၢ်ဒုးကမၣ်လံဧါ. အဃိန့ၣ် လၢသီတခါကဒီး လၢသုးက့လွံၢ်ဟီၣ်ကဝီၤအပူၤ အဝဲဒၣ်ပအဲၣ်ဒိးပလိၣ်ဘၣ်စ့ၢ်ကီးတၢ်ဆီၣ်ထွဲမၤစၢၤတဆံးတက့ၢ်လၢလၢ အဝဲဒၣ်ကျိချံကျိသၣ်မ့ၢ်ဂ့ၤ, ဒီးအဝဲဒၣ်တၢ်အီၣ်တၢ်အီတကပၤမ့ၢ်ဂ့ၤ, တၢ်အိၣ်ဆူၣ်အိၣ်ချ့တကပၤမ့ၢ်ဂ့ၤစ့ၢ်ကီးလီၤ. ဘၣ်မနုၤအဃိသးလဲၣ် ခဲခဲအံၤန့ၣ် ပထံၣ်ဘၣ်လၢသုးက့လွံၢ်ဟီၣ်ကဝီၤပူၤန့ၣ် တၢ်ဒုးသ့ၣ်တဖၣ်န့ၣ် အဝဲ ပယီၤသ့ၣ်တဖၣ်န့ၣ် ဟဲထီၣ်ကဒါပှဲၤပှဲၤတကးဒံးဘၣ်န့ၣ် မ့ၢ်မတၤတဂၤဆၢတလၢ မတၤတဂၤကမၤတလၢလဲၣ် ပတသ့ၣ်ညါဘၣ်. အဖိးသ့ၣ်တဖၣ်န့ၣ် လၢပှၤထီၣ်ပာ်ဝဲသ့ၣ်တဖၣ်န့ၣ် အဝဲက့ၤထီၣ်ကဒါပှဲၤပှဲၤ အဝဲဒၣ်လၢာ်လံမ့ၢ်နီၤ. ပမ့ၢ်ဘၣ်တဲဝ့ၢ်မတါဝ့ၢ်တၢ်အဲၣ် အဝဲဒၣ်အတၢ်လီၢ်တၢ်ကျဲန့ၣ် ပယီၤအိၣ်ပှဲၤပှဲၤလၢာ်လံ. အဝဲပှၤ မတဂၤမးတလဲၤဝဲလၢၤဘၣ် ကမျၢၢ်အီၤဒီးစံၣ်လၢာ်လံဒၣ်. အဃိန့ၣ် ဘၣ်ဃးဒီး အဃိန့ၣ် မ့ၢ်ဘၣ်ဃးဒီးတၢ်ဆီၣ်ထွဲမၤစၢၤလၢတၢ်အိၣ်ဆူၣ်အိၣ်ချ့မ့ၢ်ဂ့ၤ, ဘၣ်ဃးဒီးကျိချံကျိသၣ်မ့ၢ်ဂ့ၤ လၢသုးက့လွံၢ်တကပၤန့ၣ် လိၣ်ဘၣ်စ့ၢ်ကီးလီၤ. ဒီးသုးမုၢ်သံၣ်ဘိလၢသုးက့ဃုတကပၤနာ်က့ဒ်န့ၣ်လီၤနီၤ. ခဲကဲသုးက့ဃုတကပၤန့ၣ် ပက အဝဲဒၣ် ပကတဲလဲၣ် အဝဲခဲကဲဟီဒုန့ၣ် ဘၣ်ဃးဒီးထံကပျၢၤတၢ်ဂ့ၢ်တခါ အဝဲဒၣ်တၢ်ဂ့ၢ်တခါနာ်က့ခဲန့ၣ် ပစူးဖှိၣ်ဝါဖှိၣ်ဝဲဒၣ်ကျိချံကျိသၣ်လၢပကထီၣ်ကတၢၢ်က့ၤဒၣ်ဟု အဝဲဒၣ်ပကတဲလၢ အဝဲတီၤအိၣ်တ့ၢ်က့ၤ အဝဲဒၣ်ပတဲလဲၣ် တီၤသၢတီၤန့ၣ် အိၣ်အဝဲဒၣ်ဖျိးက့ၤခံတီၤလံမ့ၢ်နီၤ. အိၣ်တ့ၢ်က့ၤအလီၢ်ခံကတၢၢ်တတီၤန့ၣ်ဟီဒုန့ၣ် တၢ်လီၤဝံၤန့ၣ် ပကစးထီၣ်ကဒါလီၤ. ပယီၤသုးမုၢ်သံၣ်ဘိဒုးသ့ၣ်ညါလံ. ဘၣ်မနုၤအဃိသတးလဲၣ် အဝဲသ့ၣ်တၢ်ပှၤလဲၤဝဲပာ်ဝဲအိၣ်ပာ်လၢအခီၣ်ထံးခဲလၢာ်လံ လဲၤတသ့က့ၤတသ့နီတစဲးလၢၤဘၣ်မ့ၢ်နီၤ ဝဲတဒူၣ်န့ၣ်. အဃိန့ၣ် ကမျၢၢ်ထံဖိကီၢ်ဖိလၢသူၣ်အိၣ်သးအိၣ်ဒၣ် KTLA ဒီး KNLA မ့ၢ်ဂ့ၤနီၤ ပူၤကၠီၤသၣ်အံၤနာ်က့မ့ၢ်ဂ့ၤ လၢတၢ်အီၣ်တၢ်အီတကပၤ အဝဲဒၣ် ကၠါဖၠူးစ့ၣ်ကၠီမ့ၢ်နီၤ. အဃိန့ၣ် သုမ့ၢ်ဘၣ်သးဆီၣ်ထွဲမၤစၢၤနာ်က့န့ၣ် နသုဟဲစ့ၢ်ကီးယၤန့ၣ်စ့ၢ်ကီးလီၤ. အဝဲဒၣ်ပှၤသ့ၣ်တဖၣ်န့ၣ်ဟီဒုန့ၣ် မ့ၢ်ဒၣ်ပှၤလၢလၢဒုးတၢ်လီၤ. ဘၣ်ဆၣ်နာ်က့အိၣ်လၢ KNU တၢ်ပၢတၢ်ပြးဖးလၢ် ဒီးတဒိးန့ၢ်ဘၣ်ဝဲဒၣ် အဝဲဒၣ်ပတဲလဲၣ် တ တၢ်အီၣ်တၢ်အီကျိချံကျိသၣ်လၢလၢပှဲၤပှဲၤက့ၤဘၣ်. အဃိန့ၣ် သုမ့ၢ်ဘၣ်ကွၢ်က့ၤကယီကယီန့ၣ် တမ့ၢ်လၢတၢ်လီၤတိၢ်လီၤကးန့ၣ် အိၣ်ထဲ KTLA ဘၣ်, အိၣ်ဝဲဒၣ်ကီၢ်သူလ့ၤဒီတဘ့ၣ်ညါလီၤ. အဃိန့ၣ် ပကဘၣ်ကွၢ်က့ၤဝဲဒၣ် မတၤတဂၤလၢဆၢထၢၣ်လၢတၢ်မ့ၢ်တၢ်တီလဲၣ်ဒီး ပကဆၢထၢၣ်ဒူဒူမၤဃူဃူမၤဖိးဖိးလီၤနီၤ. တမ့ၢ်ထဲလၢပှၤစှၤဂၤအတၢ်မၤဟးဂီၤပသးဘီဒီး ပကလီၤဃံၤဝဲ ပကမၤက့ၤတၢ်တဘူၣ်နီတမံၤမံၤလၢၤဘၣ်ဒီး အတဘၣ်မ့ၢ်ကဲန့ၣ်ဘၣ်မ့ၢ်နီၤ. အဃိန့ၣ် အဲၣ်ဒိးဟ့ၣ်ဂံၢ်ဟ့ၣ်ဘါဘၣ်သးန့ၣ် သုလၢအိၣ်လၢထံချၢကီၢ်ချၢသ့ၣ်တဖၣ် တၢ်ကစီၣ်အါခါန့ၣ် အါမံၤ ကမၣ်အိၣ်အဘၣ်အိၣ်အဃိန့ၣ် သုကဘၣ်ကနၣ်ဒီးပဲာ်ထံနီၤဖးက့ၤ, ဒီးသုကဘၣ်ကွၢ်ဒံးပှၤကညီလၢအတဲတၢ်ကစီၣ်သ့ၣ်တဖၣ်န့ၣ် မ့ၢ်တဲတၢ်ကစီၣ်အမျိုးအစားဒ်လဲၣ်ဒီး ပှၤဒ်လဲၣ်တကလုာ်လဲၣ် အန့ၣ် သုကဘၣ်ကနၣ်ဒီးပဲာ်ထံနီၤဖးက့ၤဒံးမ့ၢ်နီၤ. ပှၤကညီလၢအမ့ၢ်တဲတၢ်မိၢ်မိၢ်နီၢ်နီၢ် သုဆိကမိၣ်အီၣ်တၢ်ကစီၣ်တခါအံၤအမ့ၢ်တမ့ၢ်ဟီဒ်န့ၣ် သုက့ၤကွၢ်ဒၣ်လၢတၢ်ကစီၣ်လၢပှၤကညီလၢအမိၢ်နီၢ်သ့ၣ်တဖၣ်တဲလီၤတၢ်န့ၣ် မ့ၢ်ဘၣ်ဆဲးလီၤသးတဘၣ်ဆဲးလီၤသးဟီန့ၣ် သုမ့ၢ်သိသးကဒါန့ၣ် ဝဲန့ၣ်သုတၢ်သံကွၢ်အိၣ်တသ့ဘၣ်မ့ၢ်နီၤ. နၢ်ပၢၢ်ကိးဂၤဒဲးလီၤယၤနီၤ. အဝဲဒၣ်တၢ်ဆီၣ်ထွဲမၤစၢၤဒုးဝဲဟဲလၢယအိၣ်လီၤ ဘၣ်ဆၣ်သနာ်က့ဒီး ယတကိးထီၣ်ပှၤမံၤဒံးဘၣ် တနံၤညါအံၤ ယကကိးထီၣ်ကဒါ ယမ့ၢ်ကိးထီၣ်န့ၣ် ကကိးထီၣ်လၢခဲမုၢ်ဆ့ၣ်ခဲတဆ့ၣ်လၢယမ့ၢ်ချုးလၢယဆၢလီၤ မ့ၢ်တုၤဝဲခဲလၢာ်ခဲဆ့မးနီၤ. အဃိန့ၣ် သးခုဘၣ်ပှၤကညီလၢဟ့ၣ်မၤဘူၣ်ဒၣ်သ့ၣ်တဖၣ်ဒီး သူၣ်အိၣ်သးအိၣ်အပှၤကလုာ်အပှၤကညီသ့ၣ်တဖၣ်နီၤ. အဝဲ ပကတဲယလဲၣ်န့ၣ် သုစုလၢဟ့ၣ်တၢ်တဘးဂ့ၤခံဘးဂ့ၤန့ၣ် ကဲဘျုးကဲဖှိၣ်ထီၣ်လၢသုပှၤကလုာ်အဂီၢ်ဖးဒိၣ်ညါနီၤ. ဒီးလၢလီၢ်ခံကတၢၢ်ဘၣ်ဃးဒီးတၢ်ဆီၣ်ထွဲမၤစၢၤခီဒုန့ၣ် ယအဲၣ်ဒိးတဲသုဒ်အံၤ, သုတဘၣ်မ့ၢ်ပှၤကညီလၢသုနၤတၢ်ညီတဂ့ၤနီၤ. သုတဘၣ်မ့ၢ်ပှၤကညီလၢနၤတၢ်ညီတဂ့ၤ. ပှၤသုးဖိတဂၤကစဲးအီၣ်ဖိလၢသုအိၣ်, ပှၤသုးဖိတဂၤကလဲၤလီၤလၢ live ခိၣ်, အဝဲဒၣ်ကဃ့တၢ်ဆီၣ်ထွဲမၤစၢၤ, သုတသ့ၣ်ညါဘၣ်. အီ ပှၤဒုးလိၣ်တၢ်ဆီၣ်ထွဲမၤစၢၤနီၢ်ကီၢ်လီၤ. သုမ့ၢ်သုကဘၣ်သ့ၣ်ညါမ့ၢ်နီၤ. သုကဘၣ်သ့ၣ်ညါတခါလၢ အဝဲဒၣ်ပှၤသ့ၣ်တဖၣ်န့ၣ်မ့ၢ် ပှၤသုးဖိနာ်က့တနီၤနီၤန့ၣ် အဝဲလံၣ်အီၣ်တၢ်လၢထံချၢကီၢ်ချၢအိၣ် တဲလၢလိၣ်ဘၣ်တၢ်မၤစၢၤနီၢ်ကီၢ်န့ၣ်တမ့ၢ်ဘၣ်. ဘီန့ၣ်ဟးစဲးဖိလၢပှၤအိၣ်လၢ အဝဲဒၣ်ထံလီၢ်ထံဂၤကီၢ်ဂၤ, ဘီဒုန့ၣ် တဲလၢပလိၣ်ဘၣ်တၢ်ဒ်အံၤဒ်နုၤ, မ့မ့ၢ်ခီဒုန့ၣ် ခိၣ်နၢ်မၤလၢပှဲၤန့ၢ်အဝဲသ့ၣ်တၢ်အီၣ်တၢ်အီ ခိၣ်နၢ်ဟ့ၣ်လီၤအဝဲသ့ၣ်တၢ်ပီးတၢ်လီလၢလၢပှဲၤပှဲၤလီၤ. ဘၣ်ဆၣ်သနာ်က့န့ၣ် လၢအဝဲသ့ၣ် အဝဲလိၣ်ဘၣ်အါထီၣ်ဒံးအဖီခိၣ်ဟီဒုန့ၣ် အဝဲသ့ၣ်ဟးတဲလီၤသးကညီၤသးကအိၣ်လီၤ. အဝဲသ့ၣ် အဝဲကစဲးဖိလၢနသုသ့ၣ်ကအိၣ်လီၤ. အဃိန့ၣ် မၤလီၤတံၢ်မၤလီၤဆဲးအီၤလၢသုတၢ်ဆီၣ်ထွဲမၤစၢၤ ကိးခါဒဲးမ့ၢ်နီၤ. ဒ်သိးဒီးလၢတၢ်ဆီၣ်ထွဲမၤစၢၤသ့ၣ်တဖၣ်န့ၣ် အဝဲတလဲၤလၢတၢ်ကလီကလီအပူၤဘၣ်န့ၣ် ယဲယၤဟီဒုန့ၣ် ပှၤမ့ၢ်ဟဲဆၢန့ၢ်တၢ်ဆီၣ်ထွဲမၤစၢၤဟီဒု ပှၤမ့ၢ်တဲယၤဆၢဖဲန့ၣ် ယဆၢဖဲန့ၣ်လီၤ. ဘၣ်ဆၣ်သနာ်က့တုၤတတုၤခီဒုန့ၣ် တနီၤနီၤန့ၣ် မ့ၢ်တဲလၢလိၣ်ဘၣ်လံာ်အုၣ်သး မ့ၢ်လိၣ်ဘၣ် video file တခါခါဟီဒုန့ၣ် အါတက့ၢ်ယမၤန့ၢ်အီၤလီၤနီၤ. အဃိန့ၣ် သုမ့ၢ်ဆၢတၢ်လၢပှၤသုးဖိတဂၤဘၣ်တဂၤအိၣ်နာ်က့န့ၣ် သုသ့ၣ်ညါအီၤလီၤတံၢ်ဂ့ၤတလီၤတံၢ်ဂ့ၤန့ၣ် ကြၢးလၢသုလဲၤတဲသကိးတၢ်လၢအထီၣ်ပိၣ်တဂၤဂၤ, သုကဘၣ်တဲသကိးလၢပှၤကညီလၢမၤသကိးတၢ်လၢတၢ်ကရၢကရိဝဲန့ၣ်တဂၤဂၤမးလီၤ. ဘၣ်မနုၤအဃိသတးလဲၣ် ကဲသိးဒီးယၤန့ၣ် သုးက့လွံၢ်န့ၣ် ပှၤဆီၣ်ထွဲမၤစၢၤတၢ်န့ၣ် အလဲၤထဲလဲၣ်, သုးက့ဃုဆီၣ်ထွဲမၤစၢၤအလဲၤထဲလဲၣ်, လဲၤလၢကျိချံကျိသၣ်ထဲလဲၣ်, လဲၤလၢအဝဲဒၣ် အဝဲကလဲၣ် တၢ်အီၣ်တၢ်အီထဲလဲၣ်, လဲၤလၢ uniform ထဲလဲၣ် အီၤဒ်န့ၣ် ပသ့ၣ်ညါထံၣ်ဧါ. ဘျီဒီးပှၤသုးမုၢ်သံၣ်ဘိမ့ၢ်တဲအီၤတၢ်လၢလဲၤခိၣ်လၢ တၢ်အီၣ်တၢ်အီတယၢဘၣ်, တယၢဘၣ်တသ့ဘၣ်. ဘၣ်မနုၤအဃိသတးလဲၣ် ပသ့ၣ်ညါက့န့ၣ် အဝဲလဲၤဖဲလဲၣ်. ဘျီဒီး ပလိၣ်ဘၣ်တၢ်ကျိချံကျိသၣ် ပအိၣ်လၢတၢ်ဒုးပျီပူၤ ကျိချံကျိသၣ်တအိၣ်ဘၣ်, တအိၣ်ဘၣ်န့ၣ်တသ့ဘၣ်. ဒုးယၤခိၣ်ရဲၣ်ကျဲၤတၢ်ဒုးတၢ်ယၤန့ၣ် ဒုးယၤခိၣ်မ့ၢ်တဟ့ၣ်နၤကျိချံကျိသၣ်ဘၣ်န့ၣ် နလဲၤဒုးတၢ်တသ့ဘၣ်. အဃိန့ၣ် သုကဘၣ်ပလီၢ်သးလၢတၢ်လံၣ်တၢ်လီသ့ၣ်တဖၣ်န့ၣ်မ့ၢ်နီၤ. ပသ့ၣ်ညါသုအဲၣ်သုပှၤကလုာ် ဘၣ်ဆၣ်သနာ်က့ တဘၣ်မ့ၢ်ဝဲဒၣ်လၢ အဝဲဒၣ်လၢတၢ်လံၣ်တၢ်လီသ့ၣ်တဖၣ်အဖီခိၣ်တဂ့ၤမ့ၢ်နီၤ. အဝဲန့ၣ်ဟီ အဲၣ်ဒိးဟ့ၣ်ပလီၢ်နသု လၢအဝဲဒၣ်ပှၤသုးမုၢ်သံၣ်ဘိကိးဖုလဲၣ်ဒီးအိၣ်ကဲကဲန့ၣ် ခဲခဲန့ၣ် လၢညါခါတဘျီနာ်က့ယၤန့ၣ် ယတသ့ ယတမၤတၢ်ကစီၣ်ဒံးဘၣ် ယထီဘိန့ၣ် ယမၤစၢၤဝဲဒၣ်ပှၤသုးမုၢ်သံၣ်ဘိလီၤ. ဘၣ်ဆၣ်သနာ်က့ဒီး လၢယတၢ်မၤစၢၤအဖီခိၣ်န့ၣ် အဝဲ အလွဲသုံးစားအိၣ်က့မ့ၢ်နီၤ. အဝဲသ့ၣ်ကတဲလၢအဝဲသ့ၣ်လိၣ်ဘၣ်တၢ်မနုၤ တဲလီၤသးကညီၤသးဒီးပသးကညီၤပဆှၢလီၤ. ဘၣ်ဆၣ်သနာ်က့အနီၢ်ကီၢ်န့ၣ် တမ့ၢ်ဘၣ် အတဲလၢဘၣ်သးအီၣ်ဘၣ်သးထီးညၣ် ဘၣ်သးအီၣ်ဘၣ်သးထီးတဒုမတၤဒ်လဲၣ် ပမၤတၢ်ဒ်ဒ်န့ၣ် တဘျီတခီၣ်ဒုး ပှၤဘၣ်သးအီၣ်ကသူဝဲဘၣ်ရှဲဘၣ်. နကဆှၢလီၤန့ၣ် အဝဲသ့ၣ်တၢ်အီၣ်တၢ်အီမ့ၢ်ဝံၤလီၤဒ်န့ၣ် အဝဲသ့ၣ်တပှ့ၤဝဲဒၣ် အဝဲသ့ၣ်တပှ့ၤတၢ်အီၣ်ဘၣ်. ဘၣ်ဒီး နဲနၤ နမ့ၢ်တဲလၢ ဖဲလီၤနသုမၤပှ့ၤထီးဝံၤလံဧါ မတၤဒ်လဲၣ်ဒ်ဒ်န့ၣ်ဝံၤလံဧါ မ့ၢ်ဝံၤဒီးပလီၢ်ကီၢ်ကွၢ်ဝဲဒၣ် video လၢသုအီၣ်က့မ့ၢ် မတၤဒ်ကဲန့ၣ် တဲဒၣ် ဘျီဒုးတဲခဲမုၢ်ဆ့ၣ်ခဲမဟါ ခဲမုၢ်ဆ့ၣ်ခဲမဟါလီၤဒုးန့ၣ် လၢခံန့ၣ်က့တခါန့ၣ် တဲဒၣ် ပှ့ၤထီးတချုးလၢၤဘၣ် တဲဒၣ်ပဘၣ် ပှ့ၤကဒါလၢတၢ်လၢဃၣ်ဃၢၤ အဃိန့ၣ် တၢ်သးတၢ်ကဲထီၣ်သးကဲန့ၣ် လၢယနီၢ်ကစၢ်နာ်က့ အအိၣ်မး အဃိန့ၣ် အဝဲပကတဲယဲလဲၣ် မၤလီၤတံၢ်လီၤဆဲးက့ၤဒၣ်သုတၢ်ဆီၣ်ထွဲမၤစၢၤသ့ၣ်တဖၣ်န့ၣ်မ့ၢ်နီၤ ကဲသိးဒီးတက့ၤလဲၤလၢတၢ်ပှၤကညီလၢအလံၣ်အီၣ်လီတၢ်သ့ၣ်တဖၣ်ဘၣ်န့ၣ် ပှၤကညီတနီၤန့ၣ် ဟးထၢဝဲဒၣ်တၢ်ဆီၣ်ထွဲမၤစၢၤလၢသုးမုၢ်သံၣ်ဘိသ့ၣ်တဖၣ်န့ၣ် အဆါလီၤ သုးမုၢ်သံၣ်ဘိသ့ၣ်တဖၣ်အမံၤ ဘၣ်ဆၣ်သနာ်က့န့ၣ် တမ့ၢ်အလဲၤတုၤလၢသုးမုၢ်သံၣ်ဘိသ့ၣ်တဖၣ်န့ၣ် အအိၣ်ဘၣ်အိၣ်မး အဃိန့ၣ် တၢ်တခါန့ၣ်ဒ်န့ၣ် သုကဘၣ်ပလီၢ်သုသးတစဲးဖိ ထီဘိလၢလံၣ်အီၣ်တၢ်အိၣ်ဒီဒူၣ်လီၤ. အလဲၤလၢသုးမုၢ်သံၣ်ဘိအိၣ်ယဲၢ်ဘး အဝဲသ့ၣ်အီၣ်ဒၣ်ယဲၢ်ဘးအိၣ်မး. ပကဘၣ်ပလီၢ်ပသးလၢတၢ်ဂ့ၢ်ယဲန့ၣ်မ့ၢ်နီၤ. ပှၤဒိၣ်ဟဲအ့ၣ်လီၤလၢကရူၢ်ပူၤမုာ်မး. အဃိန့ၣ် ပကပလီၢ်သးလၢ ပတၢ်ဆီၣ်ထွဲမၤစၢၤန့ၣ် ဒ်သိးတလဲၤလၢတၢ်ကလီကလီဘၣ်န့ၣ်နီၤ. ဝံၤန့ၣ် ပကလဲၤလၢတၢ်ကစီၣ်အဝဲဒၣ် ဝံၤန့ၣ် ပကလဲၤလၢတၢ်ကစီၣ်မ့ၢ်နီၤ. အဝဲဒၣ်ယထံၣ်ဒၣ်ယ video အါမးလၢ NCA တကပၤ အဝဲဒၣ်ဘၣ်ဃးဒၣ်လၢ ပှၤမၤသံဒၣ် DKBA လၢကဲဒၣ်ပယီၤတၢ်မဲာ်ချံအနိတဂၤန့ၣ်နီၤ. အဝဲ လၢညါခါပှၤဖီၣ်ချုးန့ၢ်အီၤခံဘျီန့ၣ် ခီဖျိလၢအိၣ်လၢအဖိအမါ ပှၤကွၢ်မဲာ်အဖိအမါအဃိသတးန့ၣ် ပှၤတအဲၣ်ဒိးမၤအီၤသံအီၤဘၣ်. ပှၤပျၢ်လိာ်အီၤ ပှၤနၢ်ပၢၢ်အီၤ ဘၣ်မနုၤအဃိသတးလဲၣ် အခိၣ်အနၢ်နာ်က့မၤသကိးတၢ်လၢပှၤကညီအဃိသတးန့ၣ် ပှၤနၢ်ပၢၢ်အီၤမ့ၢ်နီၤ. လၢတၢ်တဘျီအံၤန့ၣ် ပှၤတနၢ်ပၢၢ်အီၤဘၣ်န့ၣ် ပှၤမၤသံအီၤန့ၣ် အဝဲဒၣ်ပှၤတဲလၢ ခီဖျိလၢ scam လၢထံချၢကီၢ်ချၢ order လီၤတၢ်အဃိသတးန့ၣ် အဝဲဒၣ်ပှၤမၤသံဝဲ ယအဲၣ်ဒိးတဲယဲအံၤ ပှၤကညီလၢတနီၤနီၤန့ၣ် အဲၣ်ဒိးတဲဒၣ်လၢ ခီဖျိလၢယ order အဃိန့ၣ် အဲၣ်ဒိးမၤသံအီၤန့ၣ်န့ၣ် ယအဲၣ်ဒိးလၢ သုမ့ၢ်ဘၣ် သုတဲလၢသုကဆူၣ်ယၤလၢ court မတၤဒ်မ့ၢ်ယၤ ယ ready လီၤ. ယ ready လီၤ. ဘၣ်ဆၣ်သနာ်က့န့ၣ် သုမ့ၢ်ဆူၣ်ယၤလၢ court န့ၣ် make sure you have all the evidence. နကဟံးန့ၢ်ဝဲဖဲလၢယ video file လၢယတဲလီၤတၢ်ကစီၣ်တခါန့ၣ်န့ၣ် လၢပှၤတဂၤန့ၣ်အသံလီၤန့ၣ် it's not enough. နကဘၣ်ဃုအါထီၣ် evidence နကဘၣ်ဃုအါထီၣ်ဒၣ် ထောက်ထား ဒီဒူၣ်ဒံး. ယဲယထောက်ထားအိၣ်ခဲလၢာ်လီၤ. ပှၤမၤသံနၣ်ရံၣ်နၣ်ဒွး ယတဲလီၤတၢ်တၢ်ဆၢကတီၢ် ယဲယတၢ်ဂိၤအိၣ်လၢ ယမၤလၢယထံကီၢ်ဒီးယပှၤကလုာ်အဂီၢ်အဃိန့ၣ် ပှၤကညီလၢအမၤန့ၢ်ဝဲဒၣ်ပယီၤသုးမီၤစိရိၤအတၢ်န့ၣ် ယကဘၣ်တဲပၠးဒၣ်ကမျၢၢ်ထံဖိကီၢ်ဖိလီၤ. ဒီးပှၤကညီလၢလဲၤတဲဝဲဒၣ် ပှၤမၤတၢ်ဟၢပှၤခးတၢ်သ့ၣ်တဖၣ်န့ၣ် အဝဲဒၣ် ကဲဒၣ်ပှၤသဝီဖိလီၤ. ဝံၤန့ၣ်တဘျီတကးဘၣ်, သဝီခံဖျၢၣ်သၢဖျၢၣ်သ့ၣ်ညါဝဲဒၣ်အနိန့ၣ်အဂ့ၢ်, ဘၣ်ဆၣ်သနာ်က့ဒီး နသုတဲလၢယအိၣ်လၢထံချၢကီၢ်ချၢ ယ order လီၤတၢ်လၢထံလီၢ်ကီၢ်ပူၤ, ယဲယကဲမတၤဂၤလီၤ, ယကဲဝဲဒၣ် အဝဲဒၣ် ဒုးယၤခိၣ်ဧါ, ယကဲဝဲ ခိၣ်နၢ်လၢထံလီၢ်ကီၢ်ပူၤလၢယအိၣ်ဒီး power လၢယကဟ့ၣ်လီၤတၢ်ကလုၢ်လၢပှၤကမၤသံတၢ်ညါအပတီၢ်န့ၣ် ကန့ၢ်ဧါ. ယဲယတဲတၢ်ကစီၣ်န့ၣ် ယတဲဒ်သိးဒီးတၢ်ကစီၣ်လီၤ. ပှၤမၤန့ၢ်ပယီၤတၢ် ပှၤဆှၢပယီၤ, ပယီၤတၢ်အီၣ်တအိၣ်ဘၣ်, ပှၤဆှၢမူထီၣ်ပယီၤ, ပှၤမၤမူထီၣ်ဒုၣ်ဒါန့ၣ် ပဘၣ်ပာ်လၢဒုၣ်ဒါလီၤ. သုမ့ၢ်ထံၣ်သုဒုၣ်ဒါသုဘၣ်သး အဝဲဒၣ် မၤအါထီၣ်ဧါ. သုမ့ၢ်ဘၣ်သးမၤအါထီၣ်တခီဒီး ကွၢ်လၢသုသးလီၤ. လၢတၢ်ဂ့ၢ်တခါန့ၣ်အဖီခိၣ်န့ၣ် သုဟးမၤထီၣ်ယ video file, သုတဲ သုကွဲးပၠးလၢလံာ်လၢယ order လီၤတၢ်အဃိန့ၣ် ပှၤမၤသံန့ၣ် make sure you have all the evidence that you can sue me in the court. က့ၤဖး ယ ready, သုတဘၣ်ဆိကမိၣ်လၢယပျံၤတၢ်တဂ့ၤ. နသုဟး edit ထီၣ်ယတၢ်ဂီၤနာ်က့, နသုတဲလၢယဟး order လီၤတၢ်နာ်က့န့ၣ်, နသုကဆူၣ်ယၤလၢ court အဂီၢ်န့ၣ် မၤမ့ၢ်လီၤတံၢ်, တဘၣ်မ့ၢ်လၢနသုမၤလၢာ်ဂီၤယတၢ်ဆၢကတီၢ်တဂ့ၤ. သုမ့ၢ် သုကိးယၤလၢ court ယကလဲၤ ယကရှင်း ဘၣ်ဃးဒီး ဘိၣ်စၢ်လိတၢ်ဂ့ၢ်ဝဲအံၤန့ၣ်, မ့မ့ၢ်လၢယတၢ်ကလုၢ်လီၤလၢဘိၣ်စၢ်လိအိၣ်, ယတဲဘၣ်တၢ်လၢဘိၣ်စၢ်လိ, ယမၤ ယမၢလီၤဘၣ်ဘိၣ်စၢ်လိ, ယကိးထီၣ်လၢအမံၤအသၣ်, ယတဲဘၣ်တၢ်လီၤလၢ messenger ပူၤ, ယတၢ်ကလုၢ်မ့ၢ်အိၣ်န့ၣ်, ပှၤကညီလၢ အတဲလၢအတဲဘၣ်တၢ်လၢဘိၣ်စၢ်လိကိးန့ၣ်, မၢဘိၣ်စၢ်လိဆှၢန့ၢ်နသုတၢ်ကလုၢ်လၢယကူၣ်ထီၣ်ဖးလီၤတၢ်ဒ်န့ၣ်န့ၣ်, ယဲယတဲဝဲမၤတၢ်ကစီၣ်ဖိ, မ့ၢ်ဘၣ်ဃးလၢသုးက့ဃုတကပၤ, ဘိၣ်စတံယၤ, ဆှၢပယီၤ, ယကိးအမံၤဘိၣ်စတံ, သုမ့ၢ်ထံၣ်မၤသံ, မ့ၢ်ဧါ. အဝဲန့ၣ်န့ၣ် အကဲဒၣ်ပှၤမၤတၢ်ကစီၣ်ဖိတဂၤ, အဝဲတဲတၢ်, တမ့ၢ်လၢ ပှၤမၤတၢ်ကစီၣ်ဖိတဂၤ ဟ့ၣ်လီၤတၢ်ကလုၢ်တမ့ၢ်ဘၣ်. သုမ့ၢ်ခီဖျိလၢသုကွၢ်ယၤတမုာ်ဘၣ်, ခီဖျိလၢသုကွၢ် KTLA တမုာ်, သုဘၣ်သးမၤကီမၤခဲယၤလၢ ယတၢ်ကတိၤဝဲန့ၣ်န့ၣ်, မၤမ့ၢ်ပၢ် ကဲသိး video clip တခါလၢယတဲလီၤလၢ သုမ့ၢ်ထံၣ် ဒုၣ်ဒါန့ၣ် သုမ့ၢ်ထံၣ်န့ၣ် သုတမၤသံဘၣ်န့ၣ် နသုကဘုၣ်ဃာ် သုမ့ၢ်ဘုၣ်ဃာ်ခီဒုဒီး လၢတၢ်ဂ့ၢ်အဃိန့ၣ်လီၤသု, နသုတၢ်ပၢၢ်ဆၢ 76 နံၣ်ကဲထီၣ်တၢ်ကလီကလီန့ၣ် ခီဖျိလၢသုဘုၣ်ဃာ်ဒုၣ်ဒါအဃိန့ၣ်, ယနၢ်ဟူ တဲဒၣ်လၢ နမၢလီၤတၢ်န့ၣ် အိၣ်လၢန video clip ခဲလၢာ် ပထီထါအိၣ်ဃာ်လဲၣ်, နထီထါအိၣ်မ့ၢ်ယၤ, မၤခီ, ထီၣ်ထးအိၣ်, သုတဲလၢသုထီၣ်သုထးအိၣ်န့ၣ် မၤတခီ, စကဲမူ ready ထီဘိလီၤ. တကးဒံးဘၣ်န့ၣ် ယဆၢန့ၢ် Karen Hero အ message ဒံး တဲလၢအထီၣ်ထးအိၣ်လၢယမၢလီၤတၢ်ဒ်ဒ်န့ၣ် နထီၣ်နထးမ့ၢ်အိၣ်ထဲသိးဒီးနတဲန့ၣ် နတလိၣ်လၢလဲၤတီၣ်ထီၣ်ယၤဘၣ်. ယကစၢ်ကလဲၤလီၤလၢပလံၤရူန့ၣ် နဆိကမိၣ်လၢ ယတသ့ၣ်ညါတၢ်သိၣ်တၢ်သီလၢအဝဲဒၣ်အမဲရကၤကီၢ်ဘၣ်န့ၣ် ယဲယမၤတၢ်ကစီၣ်လၢယပှၤကလုာ်အဂီၢ်လီၤ. ယကဘၣ် protect ဝဲဒၣ်ယပှၤကလုာ်လီၤ. မ့ၢ်ဧါ. ယဲယၤန့ၣ် ယကဲဝဲဒၣ်ကရၢမိၢ်ပှၢ်အဒံၣ်အဖိလီၤတံၢ်လီၤဆဲး, နကဲကရၢမိၢ်ပှၢ်အဒံၣ်အဖိလီၤတံၢ်လီၤဆဲးလီၤတံၢ်ဝဲ, တၢ်နအိၣ်ဃူပှၤ, နအိၣ်ဃူဝဲဒၣ် ဟၢပှၤကညီလၢမၤသကိးအါလဲၣ်ဒုၣ်ဒါဒီး နသုဟး edit ဒၣ်ယတၢ်ဂီၤလၢပှၤသံတဂၤန့ၣ် ဂီၤလၢယ order လီၤတၢ်ဒ်န့ၣ်, ဘၣ်ဆၣ်သနာ်က့ ယမ့ၢ်ဘၣ်လဲၤထီၣ်ခိးလၢတၢ်ဂ့ၢ်ဝဲန့ၣ်န့ၣ် မတဂၤလၢလဲၤတီၣ်ထီၣ်တၢ်လဲၣ်န့ၣ် ကဘၣ်ထံၣ်လိာ်သးကဒါလၢယၤ, ကဘၣ်ဟ့ၣ်ယၤ, ကဘၣ်ဟ့ၣ်ဒၣ်ခိးသဲၣ်သ့လီၤတံၢ်လီၤဆဲး, တဘၣ်မ့ၢ်လၢမၤလၢာ်ဂီၤယတၢ်ဆၢကတီၢ်တဂ့ၤ. မ့ၢ်မၤလၢာ်ဂီၤယတၢ်ဆၢကတီၢ်လၢ ယဘၣ်ပျဲတၢ်မၤယဘၣ်လဲၤ, ယဘၣ်ပျဲတၢ်မၤယဘၣ်ဟးဃု lawyer ခီဒုန့ၣ် ယမ့ၢ်က့ၤစူၢ်ကဒါနသုလၢ သုစွပ်စွဲမှုမ့ၢ်ဂ့ၤ, သုဟးဃုထီၣ်ထါလၢဘၣ်ဃးဒီး video clip ကန့ၣ်န့ၣ် အတလၢပှဲၤဘၣ်. အတလၢပှဲၤဘၣ်. အအံၤ ဘၣ်ဃးဒီးတၢ်ဂ့ၢ်ဝဲအံၤန့ၣ် မ့ၢ်စးလိလၢယၤအတၢ်စဲးသွဲးအိၣ်တမံၤမံၤဧါ တအိၣ်ဘၣ်ခီန့ၣ်, ယဆိကမိၣ်န့ၣ် စးလိနာ်က့ အဝဲကဘၣ်ရှင်းတၢ်ဂ့ၢ်ကဘၣ်အိၣ်လီၤန့ၣ် ကဘၣ်တဲဖျါထီၣ်ဝဲဒၣ်လီၤ. နသုဆိကမိၣ်လၢ တၢ်တဲလၢယတဲန့ၣ် အဝဲ against အဝဲဒၣ်န့ၣ် အအံၤပှၤကစၢ်န့ၣ် တၢ်ကစီၣ်တဂၤ လၢသုးက့လွံၢ်, ပှၤသဝီဖိဝဲန့ၣ် ကဲတၢ်မဲာ်ချံလီၤ. ပှၤသဝီဖိဝဲန့ၣ် ဆၢန့ၢ်ပယီၤတၢ်အီၣ်လီၤ. ပှၤသဝီဖိဝဲန့ၣ် အဝဲဒၣ် ဆၢန့ၢ်ဒုၣ်ဒါ အဝဲဒၣ်အထံအနိလီၤ, အကျိချံကျိသၣ်လီၤန့ၣ်, ယတၢ်ဂိၢ်လၢယကဘၣ်တဲလီၤ. ခဲခဲအံၤန့ၣ် တၢ်ဒုးတၢ်ယၤအဆၢကတီၢ်, တမ့ၢ်လၢအဝဲဒၣ်ပှၤဘၣ်ဆၢဒုၣ်ဒါအဆၢကတီၢ်လၢၤဘၣ်. အဃိန့ၣ် ယအဲၣ်ဒိးတဲဘၣ်သး ပှၤကညီခံဂၤသၢဂၤတဲလၢ စကဲမူဟ့ၣ်လီၤတၢ်ကလုၢ်အဃိသတးန့ၣ် ပှၤမၤသံပှၤညီန့ၣ် က့ၤကွၢ်ကဒါ စကဲမူန့ၣ် ကဲမတဂၤလဲၣ်. ကဲပှၤမၤတၢ်ကစီၣ်ဖိန့ၣ် ဘၣ်တဲတၢ်ကစီၣ်လီၤ. တမ့ၢ်ပှၤကညီလၢဟံးအနးလၢကဘၣ်ဟ့ၣ်လီၤတၢ်ကလုၢ်မးပှၤမၤတမ့ၢ်ဘၣ်. အနိန့ၣ် ပှၤဃုပာ်အီၤလၢအနွံလံ. လၢတတဲလီၤတၢ်ကစီၣ်ဒံးဘၣ်န့ၣ်လံ. အဃိန့ၣ် သုဘၣ်သးထီၣ်ယၤလၢခိးန့ၣ် သုမ့ၢ်ဘၣ်သးထီၣ်ကဲသိးဒီးသုတဲလီၤလၢတၢ်ကစီၣ်ပူၤလၢသုသဲၣ်သ့အိၣ်လီၤတံၢ်န့ၣ် မၤခဲခဲအံၤ, မၤခဲခဲအံၤ. ကဲသိးဒီးသုသ့ၣ်ညါဝဲဒၣ် တၢ်သိၣ်တၢ်သီန့ၣ် ယသ့ၣ်ညါတၢ်သိၣ်တၢ်သီယံၤလီၤ. မၤယၤမ့ၢ်ဝံၤဒီး နထီၣ်ယၤမ့ၢ်တနၢၤဘၣ်ဒီး ယဘၣ်က့ၤထီၣ်ကဒါနၤန့ၣ် ခိးပူၤနာ်က့ပလဲၤဘၣ်. ပလဲၤကဲထီၣ်ပယၤအဝဲဒၣ်ပှၤကျိာ်ထံတၢ်လၢ အဝဲဒၣ် family court ဧါ, domestic violence court, murder court, ပလဲၤဘၣ်လၢခိးကိးခါဒဲးလီၤ. ပထံၣ်ဘၣ်တၢ်အဒိခဲလၢာ်လီၤ. သဲၣ်သ့ၣ်န့ၣ် ကဘၣ်ခးလိာ်ထဲလဲၣ်, နသဲၣ်သ့ၣ်န့ၣ်ခးလိာ်လၢယတဲလီၤတၢ်ကစီၣ်တခါန့ၣ်လၢပှၤသံတဂၤန့ၣ်မ့ၢ် တညီဘၣ်နီၤ. မ့ၢ်ညီခီဒုဒီး ဒ်သိးဒီးနတဲန့ၣ်ခီဒုဒီး မၤခီ မၤခဲခဲအံၤ ဝဲန့ၣ်မး မ့ၢ်စကဲမူအီၤဒုန့ၣ် ကလီၤလၢထီၣ်ပူၤဧါ. မ့ၢ်လီၤထီၣ်ပူၤ ယကလဲၤအိၣ်ထီၣ်ပူၤလဲၣ်, ယမၤတၢ်လၢယပှၤကလုာ်အဂီၢ်လဲၣ်. မ့ၢ်ဧါ, ယပှၤကလုာ်ကန့ၢ်ထံန့ၢ်ကီၢ်န့ၣ် ဘၣ်ဃးဒီးပှၤမၤန့ၢ်ဒုၣ်ဒါတၢ်မၤ ယတတူၢ်လိာ်ဘၣ်. ယဆၢန့ၢ်နၤပၠးလၢ Messenger ဒ်တကျ့မဲာ်, ဘၣ်သးမၤမၤခဲခဲအံၤအီၤ, ထီၣ်ထါအိၣ်ဂ့ၤမးဒီး ဝံၤန့ၣ်အိၣ်ဒံး ခံဂၤသၢဂၤဒံး ဟးရှဲလိာ်သးလၢ group ပူၤန့ၣ် လၢစကဲမူမၤသံပှၤညီ. ယၤန့ၣ် ယဖးဝဲမ့ၢ်အိၣ်ထဲသိးဒီးလၢယဟ့ၣ်လီၤတၢ်ကလုၢ်မၤ, ယဟ့ၣ်လီၤတၢ်ကလုၢ်မၤန့ၣ် ယကဟ့ၣ်လီၤလၢ ကဲသိးဒီးလၢ ပှၤတလၢ်ဖိတဂၤန့ၣ်မး, ယကဟ့ၣ်လီၤဒၣ်ရဲၣ်လူၢ်အဝဲဒၣ်အခိၣ်ကျၢၢ်ဒံး. မၤန့ၢ်ဒုၣ်ဒါတၢ်မၤန့ၣ် သဝီဖိသ့ၣ်ညါကိးဂၤဒဲး တကးဒံးဘၣ်န့ၣ် အကစၢ်သကိးလၢမၤသကိး အကစၢ်သကိးလၢအိၣ်သကိးလီၤန့ၣ်မးန့ၣ်သ့ၣ်ညါဒံး. တဲသးလၢတၢ်မၤသံမၤဝီအဖီခိၣ်န့ၣ် တဘၣ်တၢ်သိၣ်တၢ်သီဘၣ်. ပှၤကညီလၢတမၤကနၣ်ဒီးခိၣ်နၢ်ကလုၢ်လၢ ခိၣ်နၢ်စတဲလၢဆၢထီၣ်လၢယအိၣ်တဆၢထီၣ်တုၤဘၣ် မၤလၢတၢ်ဘၢၣ်စၢၤဒ်န့ၣ်ခီန့ၣ် အဝဲသ့ၣ်ကစၢ်ဒၣ်ဝဲန့ၣ် တၢ်ကရၢကရိရှင်းအဝဲသ့ၣ်လီၤ. ဝဲန့ၣ်တဘၣ်ဆဲးလၢၤပှၤဘၣ်, ပတ order ဘၣ်. ဝဲဒၣ်ပတၢ်ကတိၤအိၣ်လၢပကဘၣ်တဲလီၤတၢ်ကစီၣ်လၢ မတၤတဂၤကဲတလးလဲၣ်, ဒီးပကဘၣ်ဃုသ့ၣ်ညါဘၣ်မနုၤအဃိသတးလဲၣ်. ပယီၤသုးမီၤစိရိၤ ဘၣ်ဒိကိးနံၤဒဲးဒီး ပှၤဘၣ်ဒိအဂၤ 10 20 30 ဒ်န့ၣ် လဲၤက့ၤဖဲလဲၣ်. ပှၤထံၣ် ပှၤသ့ၣ်ညါအဃိန့ၣ် ပှၤတဲဝဲဒၣ်. ဒီးပှၤကညီလၢအမၤသ့ၣ်တဖၣ်န့ၣ် နာ်က့န့ၣ် တမ့ၢ်န့ၢ်တၢ်ကစီၣ်လၢအအိၣ်ဘၣ်. ယန့ၢ်တၢ်ကစီၣ်န့ၣ် လူတၢ်ဖီခိၣ်ဒီးတၢ်လီၤ. မဟုတ်ဘူး, ဗိုလ်စလင်းလည်း ကျမဟာ အပြစ်မမြင်ဘူး, ဒါပေမဲ့ သူလိုတာတစ်ခုကတော့ ရှိတာပေါ့. သူ့ခေါင်းဆောင်က သူ့ကိုပြောတာတစ်မျိုး, သူ့ခေါင်းဆောင်ကပြောတယ် ငါ့ဆီမှာခေါ်လာလို့, သူများဆီမှာမခေါ်လာဘဲနဲ့ လိုင်းကနေ သူတို့လုပ်လိုက်တယ်ဆိုတော့ ဒါမကောင်းဘူးလေ. ဒါတစ်ခုပဲ အလိုတာ. ဒါပေမဲ့ ဒီလူကတော့ ဒလန်ဆိုတာ လူအကုန်လုံးသိတယ်. အဃိန့ၣ် ဘၣ်သးလဲၤတီၢ်ယၤလၢခိးလၢယဟး order အီၤလၢထံလီၢ်ကီၢ်ပူၤ သုအဲၣ်ဒိးကိးယၤလၢ ယမၤသကိးလၢ terrorist အမၤသကိးလၢပှၤကညီလၢမၤဆူၣ်မၤစိးတၢ် တမၤဟီၣ်ခိၣ် အဝဲဒၣ်ဟီၣ်ခိၣ် မၤဟးဂီၤဟီၣ်ခိၣ် ယလဲၤလူအခွင့်အရေးမတၤဒ်လဲၣ် တၢ်ဒ်န့ၣ်ခီဒ်န့ၣ် မၤ ကဲသိးဒီးသုတဲတၢ်ဂ့ၢ်လီၤတံၢ်လီၤဆဲး သုတဲဒၣ်ဒူဒူတကျ့တဝီၤရ့ဘျီၣ်တဒူၣ်န့ၣ် မၤခီ တူၢ်လိာ်သု တမ့ၢ်မ့ၢ်သ့မ့ၢ်ဘၣ်န့ၣ်မး ယ order ဒၣ်ယဲမ့ၢ်န့ၢ်ခီဒုန့ၣ် ယကစၢ်ကက့ၤလီၤကဲကီၢ်ခိၣ်လဲၣ်. ယကပာ်တ့ၢ် American citizen ဘျီ ယကက့ၤလီၤ ကစၢ်ကက့ၤလီၤကဲကီၢ်သူလ့ၤကီၢ်ခိၣ်လီၤ. ပတီၢ်တတုၤလၢဟး order တၢ်န့ၣ်ဒံးဘၣ်အဃိသတးန့ၣ် ယအိၣ်လၢဆိလၢကီၢ်အမဲရကၤ ယမၤစၢၤဒံးယပှၤကလုာ်ဒံး ဒီးပှၤကညီလၢအထီဒါယဲသိးတကျ့မဲာ်သ့ၣ်တဒူၣ်န့ၣ်ဟီဒ်န့ၣ် ပကတဲလဲၣ်, တဲလၢ ပှၤမၤသံ KTLA မ့ၢ်မၤသံညါန့ၣ် မ့ၢ်ကဲတၢ်မဲာ်ချံနာ်က့ အတကဲလၢၤတၢ်မဲာ်ချံလၢၤဘၣ်, အဝဲကဲထီၣ်ပှၤဂ့ၤလံ အဃိန့ၣ် အဃိန့ၣ် တမံၤဂ့ၤတမံၤဂ့ၤ သုတၢ်ဖံးတၢ်မၤမ့ၢ်အိၣ်န့ၣ် စဲးမၤခီ, သုတလိၣ်ဟဲတဲပလီၢ်စကဲမူလၢ live ခိၣ်လၢ နသဲၣ်သ့အိၣ်နီၤ န video file အိၣ်နီၤ နမၤတၢ်ဒ်အံၤနီၤ တလိၣ်တဲဘၣ်. မၤခီ, သုသဲၣ်သ့အိၣ်ဒီး လၢ video file လၢယတဲလၢသုမ့ၢ်ထံၣ်အနိန့ၣ်မၤသံန့ၣ် သုသဲၣ်သ့အိၣ်မ့ၢ်ဧါ, သုသဲၣ်သ့အိၣ်တခါမ့ၢ်ဧါ, ဃုသ့ၣ်ညါက့ၤ တၢ်သးတဘၣ်မ့ၢ်လၢမၤလၢာ်ဂီၤအံၤတၢ်ဆၢကတီၢ်ဒီး case န့ၣ် တကဲထီၣ် case ဘၣ်ဘျီဒုန့ၣ်, နကဘၣ်ဟ့ၣ်ကဒါတၢ်ဆၢကတီၢ်လၢယမၤလၢာ်သ့ၣ်တဖၣ်လၢနထၢၣ်ပူၤန့ၣ် ဝဲန့ၣ်န့ၣ် message လၢပှၤဆိကမိၣ်လၢ အဝဲဒၣ် ယမၤသံမၤဝီဒၣ် ယဟးအၢၣ်လီၤမၤလီၤ ယဟးဟ့ၣ်လီၤတၢ်ကလုၢ်မတၤဒ်လဲၣ်ဒ်န့ၣ် ပှၤတဒူၣ်န့ၣ်အဂီၢ် ပုံစံလို့မမှားပါဘူး။ ဒလန်ကိုမရှင်းရင် ဒီလိုတော်လှန်ရေး မအောင်မြင်မှာ။ ဟုတ်တယ်။ ဒါကတော့ဟုတ်တယ် တကယ်။ ဒါပေမဲ့ သူများရှင်းတာကတော့ သူတို့ မမှားတော့ အကုန်လုံးမမှားဘူးပေါ့။ နှစ်ယောက်စလုံးကတော့ မှားတာပေါ့ ဒီလိုမျိုး။ ဒါပေမဲ့ အဲ့ဒီကိစ္စကနေ သူတို့ ကျမဓာတ်ပုံနဲ့ ကျမပြောတဲ့ ဟိုသတင်းနဲ့ အဲ့ဒီ အနိုသေတဲ့ဓာတ်ပုံနဲ့ သူတို့ပြောတယ်။ ကျမ order လို့လဲ ကျမ ခိုင်းတယ်လို့လဲ။ ကျမတော့ ဒီလိုစိတ်ဓာတ်မျိုး မရှိဘူး။ သတင်းဆိုတာ ဒီသတင်းလိုမျိုးပဲ ပြောတာနော်။ အဃိန့ၣ် များများကြိုးစားလိုက်ဦး သိလား။ ခဲခဲအံၤန့ၣ် ပကလဲၤကဒါလၢ အဝဲဒၣ်ခဲခဲအံၤန့ၣ် ကတဲသုတၢ်ကစီၣ်တခါဘၣ်ဃးဒီး မြဝတီ တချုးလၢယလဲၤလၢသုးက့လွံၢ်ဒံးဘၣ်န့ၣ် လၢ မြဝတီ ခဲခဲအံၤန့ၣ်နီၤ အဝဲဒၣ် PDF ကျားသီနဲ့လား ကျားသီနဲ့ အဝဲဒၣ် စစ်ကြောင်း ခဲခဲအံၤန့ၣ် ပထံၣ်ဘၣ်ပနၢ်ဟူဘၣ်ဝဲဒၣ်လၢ အတၢ်ဘၣ်ဂ့ၢ်ဝံၤန့ၣ် အိၣ်ထီၣ်ဝဲဒၣ်လၢသုးခိၣ်ဒးဘီ ဘၣ်မနုၤအဃိသတးလဲၣ် ဖဲပှၤထီၣ်ဝဲဒၣ် 275 မ့ၢ်ဂ့ၤ 355 မ့ၢ်ဂ့ၤ 357 မ့ၢ်ဂ့ၤ 356 မ့ၢ်ဂ့ၤန့ၣ် အဝဲသ့ၣ်န့ၣ် ပာ်ဖှိၣ်ထီၣ်အသးဒီး ထီၣ်မး ထီၣ်ဝဲဒၣ်မ့ၢ်နီၤ အဝဲဒၣ် ပာ်ဖှိၣ်ထီၣ်အသးဒီးထီၣ်ဝဲဒၣ် အဃိသတးန့ၣ် အဝဲ ပကတဲလဲၣ် တုၤလၢခံဘျီဒုန့ၣ် ဘၣ်ဃးဒီး မြဝတီ န့ၣ် တုၤလၢ ပှၤထီၣ်ဟၢစခါသ့ၣ် ဗျူဟာကုန်းသ့ၣ်ဝံၤလၢာ်ခဲလၢာ်န့ၣ် အဝဲသ့ၣ်ထံၣ်ဘၣ်ဝဲဒၣ် အဝဲသ့ၣ်တူၢ်ဘၣ်ဝဲဒၣ်လၢလၢ အဝဲသ့ၣ်န့ၣ် တဒိးန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ်ဘၣ်. အဝဲသ့ၣ်တဒိးန့ၢ်ဘၣ်တၢ်ခွဲးတၢ်ယာ်ဘၣ်အဃိသတးန့ၣ် ခဲခဲန့ၣ် အဝဲသ့ၣ်တၢ်တဲအါထီၣ်လၢ ဒၣ်ဘီတကဲး တကဲးဘၣ် ဖးအါညါ, တကဲးတမ့ၢ်ဘၣ် ဖးအါညါ. အဃိသတးန့ၣ် ခဲခဲအံၤန့ၣ် ပမ့ၢ်ဘၣ်ကွၢ်ကဒါက့ၤ NUG ဂ့ၤ KNU ဂ့ၤန့ၣ် အအိၣ်လၢမောင်ချစ်သူအတၢ်ဖျဲဖးလၢ်ခဲလၢာ်လီၤ. PDF တနီၤနီၤလၢလၢဝဲအိၣ်ဒၣ်လၢ ဒၣ်ဘီစ့ၣ်ကၠီဖးလၢ်န့ၣ် အဟးခွဲးထွဲးအီၣ်သးအိၣ်ဒီဒူၣ်လံ. ခဲခဲန့ၣ် က့ၤမၤသကိးဘၣ်တၢ်လၢမိၢ်အိၣ်ဒံး. ဘၣ်မနုၤအဃိသတးလဲၣ်, ခီဖျိလၢ KNU ခိၣ်နၢ်သ့ၣ်တဖၣ်န့ၣ် အတပျၢ်သါဘၣ်. မ့မ့ၢ်လၢအဝဲဒၣ် PDF ကၠါသံန့ၣ် စ့ၣ်ကၠီတခါအံၤခီဒုန့ၣ် အတၢ်ဘၣ်ဂ့ၤဂူာ်န့ၣ် အိၣ်ထီၣ်ဝဲဒၣ်လၢဒၣ်ဘီလံ. နသုကအိၣ်ခိးကွၢ်ပၠး တလိၣ်လၢ KTLA န့ၣ် ခးက့ၤဝဲဒၣ်အကရၢမိၢ်ပှၢ်လၢပှၤကိးလၢကရၢထီၣ်ဆှံဘၣ်. အကရၢမိၢ်ပှၢ်န့ၣ် ပှၤကခးအီၤန့ၣ် အဝဲဒၣ်အဝဲပကတဲလဲၣ် အစုလီၢ်ခီၣ်လီၢ်ဖျါထီၣ်လံ. အဃိန့ၣ်ထီဘိန့ၣ် ကဲသိးပတဲလီၤတၢ်ကစီၣ်ဖိသ့ၣ်တဖၣ်အံၤန့ၣ် ပတဲပလီၢ်ဝဲဒၣ်ကရၢမိၢ်ပှၢ်ထီဘိလီၤ. နသုယိးမးဒၣ် သုယိးမးထဲလၢလၢနသုပှၤကလုာ်န့ၣ် သုကလဲၤယိးမးလၢပယီၤကလုာ်န့ၣ် တညီလၢသုဂီၢ်ဘၣ်. သုယိးမးသုပှၤကလုာ်န့ၣ်မးန့ၣ် သုပှၤကလုာ်န့ၣ် ထံၣ်ဒံးသုလၢ ဒါငါ့လူမျိုး, ဒါငါ့ကရင်လူမျိုး, ဒါငါ့လူပဲဆိုပြီးတော့ သူတို့ ပကတဲလဲၣ် ကမၤကက့ၤခးကဒါနသုန့ၣ် ဒါကရင်အချင်းချင်းဆိုတော့ သူတို့ မပစ်ချင်ဘူးလေ. အခုက PDF တွေက နင်တို့နဲ့ PDF တွေက ဘာလဲ ဗိုလ်တပ်ဖွဲ့နဲ့ အခုက နည်းနည်းပါးပါး စကားများလာပြီနော်။ KNU ကတော့ ဘာမှ လုပ်စားလို့ မရတော့ဘူး အခုက။ အဲ့ဒီ မောင်ချစ်သူ အောက်မှာပဲ သူတို့ နေနေတယ်။ မောင်ချစ်သူ ဘာပဲ ပြောပြော အဖုရေ ဒီလိုလုပ်ဆိုရင် ဂျော်နီကတော့ ready ပဲ။ အဖုရေ ဒီလိုလုပ်ဆိုရင် ဂျော်နီကတော့ အဲ့ဒီ သူ့ရဲ့ သူ့လူတွေ ဒါဘောလား အဲစ့ဝါလား မူဂ့ၤလား အကုန်လုံး လိုက်လုပ်တာပဲ။ အဃိသတးန့ၣ် PDF ဖိသ့ၣ်တဖၣ်န့ၣ် ခဲခဲန့ၣ် နအိၣ်ခိးကွၢ်ပၠး နသုအိၣ်ခိးကွၢ်ပၠး, ခဲခဲအံၤမးတၢ်ဘၣ်ဂ့ၤဂူာ်မ့ၢ်အိၣ်ထီၣ်, PDF ဖိတူၢ်ဘၣ်တၢ်တမုာ်ဘၣ်, လၢကရၢမိၢ်ပှၢ်သ့ၣ်တဖၣ်အတၢ်ဖံးတၢ်မၤအဖီခိၣ်ဘၣ်ဃးဒီးဝဲဒၣ် မြဝတီတၢ်ဂ့ၢ်တခါအံၤန့ၣ်, နသုကရၢမိၢ်ပှၢ်ဝဲအံၤန့ၣ်, နအိၣ်ခိးကွၢ်ပၠး, တုၤလၢ PDF က့ၤခးကဒါအီၤ, တုၤလၢမိၢ်သုးမုၢ်ဒိၣ်မ့ၢ်က့ၤခးကဒါအဝဲသ့ၣ်န့ၣ် ပှၤကညီလၢကဘၣ်ဆၢထၢၣ်လၢအဝဲသ့ၣ်ကျါ, ပှၤကညီလၢကဘၣ်က့ၤခးစၢၤကဒါအဝဲသ့ၣ်န့ၣ် မတၤတဂၤလဲၣ်. ကအိၣ်ဝဲဒၣ် KTLA တဖုလၢလၢ အဝဲသ့ၣ်ဆီၣ်တံၢ်မၤနၢၤဝဲဒၣ်တဖုအံၤလီၤ. နသုအိၣ်ခိးကွၢ်ပၠး သုမ့ၢ်တနာ်အီၤဘၣ်. အအံၤနာ်က့ခီဖျိလၢပှၤသးလၢာ်ဝဲဒၣ်အဝဲသ့ၣ်တၢ်ပၢၢ်ဆၢ, ပှၤသးလၢာ်ဝဲဒၣ်အဝဲသ့ၣ်တၢ်ဖံးတၢ်မၤ, ပှၤသးလၢာ်ဝဲဒၣ်အဝဲသ့ၣ်တၢ်ဟူးတၢ်ဂဲၤအဃိန့ၣ်, ခဲခဲအံၤန့ၣ် သုးမုၢ်ဒိၣ်လၢ KNLA တကပၤန့ၣ် ဟးက့ၤကဒါလၢ KTLA ဒီဒူၣ်ဒီဂီၢ်လီၤ. တနီၤနီၤန့ၣ် အိၣ်လၢတၢ်ကိၢ်ပူၤယီၤအဃိသတးန့ၣ် ဟးထွဲထီၣ်သးတန့ၢ်ဘၣ်. တန့ၢ်ဘၣ်. PDF လၢမ့ၢ်ဝဲဒၣ် အဝဲဒၣ်ကၠါသံနံၤ အဝဲဒၣ်စ့ၣ်ကၠီတခါအံၤန့ၣ်, ခဲခဲအံၤန့ၣ် ဒၣ်ဘီကဘၣ်ရှင်းတၢ်ဂ့ၢ်လၢအဝဲသ့ၣ်ဒ်လဲၣ်မးန့ၣ် ဒၣ်ဘီန့ၣ် ကူၣ်ထီၣ်ဖးလီၤတၢ်တဘၣ်ဒံးဘၣ်. ဒၣ်ဘီခီဒ်န့ၣ် ခဲခဲအံၤန့ၣ် အိၣ်ခိးဒၣ်အပၢ်မောင်ချစ်သူလၢကတဲအီၤလၢလၢ ဒီလိုဖြေရှင်းလိုက်, ဒီလိုလုပ်လိုက်, ဒီလိုအညှိလိုက်. တၢ်လၢမောင်ချစ်သူအီၤဒ်န့ၣ် အဝဲဖျဲးလၢလၢ အညှိတကပၤ ညှိရမယ်ဆိုရင် သူတော်တော်လေးတော်တယ်။ ဒီလိုမျိုးနော် ညှိရမယ်ဆိုရင် မောင်ချစ်သူ တော်တော်လေးတော်တယ်နော်။ ရိုးသားမှုဆိုရင်တော့ မောင်ချစ်သူ လုံးဝမတော်ဘူး။ သူစကားပြောတတ်တယ်။ ဒါပေါ့ရေ သူတို့ကို ဒီပိုက်ဆံကို ပေးလိုက်။ ဒါပဲ ဒါပေါ့လည်း ဒီလိုပဲ သူများ သူ့ကို ပိုက်ဆံပေးလို့ သူယူပြီးတော့ သူပိုက်ဆံ သူပါးစပ်ပိတ်လိုက်တယ်လေနော်။ အဃိန့ၣ် ဒၣ်ဘီအောက်မှာ နေနေတဲ့ PDF တချို့တွေကတော့ ဦးနှောက်ရှိတယ်ဆိုရင် ဒီ KNU နဲ့ ပူးပေါင်းပြီးတော့ စစ်တိုက်ဖို့ကလေ နင်တို့ မစဉ်းစားနဲ့တော့။ ကျမထင်တာ နင်တို့က ဦးနှောက်ကောင်းတယ်၊ NUG အောက်မှာနေတယ်၊ NUG က နင်တို့အစိုးရဆို၊ နင်တို့အစိုးရရှိရဲ့သားနဲ့ ဘာဖြစ်လို့ KNU မကောင်းတဲ့လူတွေအောက်မှာ နင်တို့လာပြီးတော့ နေနေရရလဲ။ ဒီဒါဘီတို့က စီးပွားရေးတော်လှန်ရေး သူတို့လုပ်နေတယ်။ နင်တို့ကတော့ ဒီမိုကရေစီလိုချင်တဲ့လူ၊ နင်တို့ပြည် နင်တို့ရွာ နင်တို့မိဘဆီမှာ နင်တို့ပြန်ချင်တဲ့လူ၊ ပြတ်ပြတ်သားသား တက်ချင်တဲ့လူ။ သူတို့ကတော့ ဒီလိုမျိုးမဟုတ်ဘူး။ သူတို့က ငါတို့စီးပွားရေးကောင်းနေသရွေ့ ငါ့လူမျိုး ငါမသိဘူး၊ ငါ့ပြည်လည်း ငါမလိုချင်ဘူး၊ ငါ့နိုင်ငံလည်း ငါမလိုချင်ဘူး၊ ငါအခုက ထိုင်းပြည်မှာနေတာ တော်တော်လေး ဘာလဲ အဆင်ပြေနေပြီ။ သူတို့က ဒီလိုမျိုး ခေါင်းထဲမှာ ရှိနေတယ်။ နင်တို့ ပြန်စဉ်းစား။ တကယ်တတ်တဲ့လူမှ နင်တို့ ပူးပေါင်းရမှာ။ အခုက နင်တို့လည်း အဲ့ဒီ 355 လား၊ 357 လား၊ 356 လား၊ 275 လား နော်။ နင်တို့လည်း ပါတယ်။ အသက်လည်း အများအပြားပေးတယ်။ ပြီးတော့ ဟို ဒဏ်ရာများများပြားရတယ်။ အခုက နင်တို့ ဘာတွေရလဲ။ ဘာမှမရဘူး။ မောင်ချစ်သူ အကုန်လုံး အုပ်ချုပ်။ BGF တံဆိပ်နဲ့ ဒီရွှေကုက္ကိုမှာ ဒီစခန်းတွေက နေရာမှာ BGF အကုန်လုံး သိမ်းပိုက် နော်။ နင်တို့ ပြန်စဉ်းစားကြည့်။ ကော့ကရိတ်မှာလား ဗုံးကြဲတယ်။ ဒီမြဝတီမှာလည်း ဗုံးကြဲတယ်။ ဗုံးကြဲပေမဲ့လည်း ဘာလဲ ပြည်သူအိမ်မှာပဲ သူတို့ လိုက်ပြီးတော့ ဗုံးကြဲတယ်။ အဲ့ဒီ မောင်ချစ်သူ စီးပွားရေးလမ်းထဲမှာ သူတို့ ဗုံးကြဲလို့ ရဲလား။ မရဲဘူး။ မောင်ချစ်သူ ညှစ်ထားပြီးမှ မောင်ချစ်သူ လုပ်တာ နော်။ အဃိန့ၣ် သုက့ၤကွၢ်ကဒါ PDF သ့ၣ်တဖၣ်အံၤန့ၣ် အနၢ်ပၢၢ်ဝဲဒၣ်ပှၤ KNU ဖိသ့ၣ်တဖၣ်န့ၣ် အမၤတၢ်ဖံးတၢ်မၤန့ၣ် မၤဝဲလၢမနုၤအဖီခိၣ်လဲၣ်. မၤဝဲဒၣ်လၢ ရိုးသားမှုအဖီခိၣ်ဧါ, မၤဝဲလၢကမၤန့ၢ်ထံကမၤန့ၢ်ကီၢ်သဘျ့ဧါန့ၣ် PDF ဖိသ့ၣ်တဖၣ်န့ၣ် PDF ဖိသ့ၣ်တဖၣ်န့ၣ် နၢ်ပၢၢ်ဝဲဒၣ်ထံၣ်ဝဲဒၣ်လံ. အဃိန့ၣ် ခဲခဲန့ၣ် PDF လၢအိၣ်လၢအဝဲဒၣ် ဒးဘီအဖီလာ်သ့ၣ်တဖၣ်န့ၣ် ခွဲးထွက်အီၣ်သးအိၣ်, က့ၤသံကွၢ်ဝဲဒၣ်ဒးဘီလၢ ဒါတွေက ဘာတိုက်ပွဲလဲ, က့ၤသံကွၢ်ဝဲဒၣ်ဒးဘီအိၣ်, ဒးဘီစံးဆၢတဘၣ်ဒံးဘၣ်ခဲခဲ အဃိန့ၣ် ပက့ၤကွၢ်ကဒါ ဃဲဃဲဒီပုၢ်ဝဲၢ်သ့ၣ်, သုက့ၤကွၢ်ကဒါဃဲဃဲလီၤ. အဃိန့ၣ် နမ့ၢ်က့ၤ နသု ယအဲၣ်ဒိးတဲဒၣ်သုးခိၣ်ဒးဘီဒံး, နကဲဝဲဒၣ်သုးခိၣ်တဂၤလၢဘၣ်တၢ်သ့ၣ်ညါနၤလၢဟီၣ်ခိၣ်ဒီတဖျၢၣ်လံ. နမ့ၢ်ဝဲဒၣ်သုးခိၣ်တဂၤလၢပှၤထံၣ်နၤလၢ နပျးသးမူလဲ ပှၤကမျၢၢ်သ့ၣ်တဖၣ်န့ၣ် တူၢ်လိာ်နၤအိၣ်က့ၤ. အဃိသတးန့ၣ် ခီဖျိလၢနလဲၤမၤဃုာ်တၢ်လၢမောင်ချစ်သူန့ၣ် အဝဲနမံၤန့ၣ် ကအိၣ်တ့ၢ်အၢအၢသီသီဒ်သိးဒီးမောင်ချစ်သူလီၤ မုၢ်တနံၤန့ၣ် ငါ့လူမျိုးတွေက ငါ့ကို ပကတဲလဲၣ်, ယၤန့ၣ် ယပှၤကလုာ်န့ၣ် ပာ်ကဲပာ်ယၤလံ, ယၤန့ၣ် ယပှၤကလုာ်န့ၣ် အဲၣ်ပာ်ယၤလံ, ယၤန့ၣ် ယပှၤကလုာ်န့ၣ် နာ်အီၣ်ပာ်ယၤလံ. လၢတၢ်နာ်အီၣ်တၢ်အဲၣ်သ့ၣ်တဖၣ်အဖီခိၣ်န့ၣ် တဘၣ်မ့ၢ်ဝဲဒၣ်လၢနလွဲသုံးစားအီၤတဂ့ၤ, တဘၣ်မ့ၢ်ဝဲဒၣ်လၢနသူအီၤလၢတၢ်ကလီကလီပူၤတဂ့ၤ, ဒီးနတဘၣ်မ့ၢ်ဝဲဒၣ်လၢ နတဘၣ်ပာ်လုၢ်ပာ်ပှ့ၤဘၣ်တဂ့ၤ. တၢ်သ့ၣ်တဖၣ်န့ၣ် နကဘၣ်ပာ်လုၢ်ပာ်ပှ့ၤအီၤခဲလၢာ်လီၤ. တၢ်လၢကမျၢၢ်န့ၣ် နကဘၣ်ပာ်လုၢ်ပာ်ပှ့ၤအီၤဒိၣ်န့ၢ်မးဒံး န Johnny လၢနမောင်ချစ်သူဒံး. ပှၤကညီလၢကအိၣ်လၢ KNU တနီၤနီၤဒ်န့ၣ် အဝဲကအဲၣ်ဘၣ်နၤလီၤ. ဘၣ်ဆၣ်သနာ်က့န့ၣ် လၢတၢ်ပဲာ်ထံနီၤဖး လၢတၢ်ပဲာ်ထံနီၤဖးသ့ၣ်တဖၣ် အဝဲဒၣ်အဖီခိၣ် ကမျၢၢ်တၢ်ပဲာ်ထံနီၤဖးအဖီခိၣ်န့ၣ် ပှၤကညီလၢကအဲၣ်သုန့ၣ် ကအိၣ်ဒၣ်လၢပှၤကညီလၢဆၢထၢၣ်လၢ Johnny သ့ၣ်တဖၣ်န့ၣ်, ပှၤကညီလၢဆၢထၢၣ်လၢ Johnny သ့ၣ်တဖၣ်န့ၣ် it's not even 25%. အဝဲဒၣ် 25% မးတအိၣ်ဘၣ် ပှၤကဆၢထၢၣ်လၢ Johnny န့ၣ် နသုသ့ၣ်ညါ 25% မးတအိၣ်ဘၣ်လၢပှၤကဆၢထၢၣ်လၢနသုခူသူၣ်ခိၣ်ကျၢၢ်လၢနသု အဝဲဒၣ် မ့ၢ်ဟ့ၣ်လီၤသုစ့ မ့ၢ်တဲဂ့ၤသုလၢ အါန့ၣ်အကါလိုက်တာ နၤန့ၣ်နဂ့ၤမး နကဲသုးခိၣ်လၢအဂ့ၤလီၤ ဖုပတြၢၤနၤဒ်အံၤဒ်နုၤန့ၣ် သုတနာ် သုနာ်တဘၣ်လွဲဘၣ်. နၤလၢအဲၣ်စ့ဝါန့ၣ် ခီဖျိလၢနသုခံဂၤန့ၣ်မး နသုန့ၣ်သုမဲာ် နီၣ်ဂံၢ်တၢသုမဲာ်ကျိၣ်မဲာ်စ့ နီၣ်ဂံၢ်ခံနသုလီၢ်ကီဝဲဒၣ် နီၣ်ဂံၢ်ခံနသုလီၢ်ကီဝဲဒၣ်သုမဲာ် သုမံၤသုသၣ်, နီၣ်ဂံၢ်သၢသုလီၢ်ကီသုဘၣ်သးကွၢ် ကဲသိးမ့ၢ်သါ. အဃိန့ၣ် ပှၤသ့ၣ်တဖၣ်န့ၣ် ခီဒုန့ၣ် အကဲဒၣ်ပှၤကညီလၢလၢ အဝဲဟ့ၣ်ကဆှၣ်ထီၣ်နသုခံယဲန့ၣ်သ့, ပှၤကညီလၢလၢ အဝဲဒၣ်တဲ ကလဲၣ် မၠီၣ်ပှၤညီမုာ်, နသုအီၣ်သုမၠီၣ်သးမုာ် ဝဲဒၣ်ပှၤမၠီၣ်သုမုာ်ဘျီဒုဒီး နသုကဲထီၣ်ဝဲယဲအံၤန့ၣ် အဃိန့ၣ် သုကဘၣ်ပလီၢ်သုသး, ကမျၢၢ်မ့ၢ်တူၢ်လိာ်နသုလၢသုကဲခိၣ်နၢ်တဂၤလံန့ၣ် ဒ်သိးဒီးသုမံၤတဟးဂီၤဝဲဒ်သိး Johnny လၢမောင်ချစ်သူဘၣ်န့ၣ် ပာ်နသုသးမ့ၢ်သ့, မ့ၢ်ဘၣ်အီၣ်ဖှီၣ်အီၣ်ယာ်နာ်က့န့ၣ် အီၣ်ဖှီၣ်အီၣ်ယာ်, မ့ၢ်ဘၣ်မၤတၢ်လၢပှၤကလုာ်အဂီၢ်လၢ နကဘၣ်လဲၤတၢ်လၢအဝဲဒၣ်ပကတဲလဲၣ် နအိၣ်တမုာ်အိၣ်တခုၣ်ဘၣ်အပူၤနာ်က့ နကဘၣ်မၤ, တဘၣ်မ့ၢ်လၢသုဟးဃုတၢ်မုာ်တၢ်ခုၣ်လဲၤလဲၤတဂ့ၤ. ဝဲန့ၣ်သုးခိၣ်ဒးဘီအဂီၢ် ကမျၢၢ်သ့ၣ်တဖၣ်န့ၣ် တူၢ်လိာ်သုလၢလၢပှဲၤပှဲၤဒီဒူၣ်လံ. အအံၤလၢသုတၢ်ဂ့ၢ်တခါအံၤအဖီခိၣ်န့ၣ် နသုဖျါက့ၤလၢသုသိကမျၢၢ် နသုလွဲစါကမျၢၢ် တၢ်ဒုးကိးခါဒဲးလၢယထံၣ်ရှဲရှဲန့ၣ် အိၣ်ဝဲဒၣ်ထဲလၢဖၣ်ပူၣ်တၢ်ဒုးတခါလီၤ. ရှဲတစဲးဖိ, အဝဲတဘၣ်ကူဘၣ်ကွးလိာ်သးလၢတၢ်နီတမံၤမံၤဘၣ်. မ့မ့ၢ်လၢနသုခိၣ်သုနၢ်န့ၣ် ကွၢ် KTLA တမုာ်ဘၣ် အိးထီၣ်တၢ်ဒုးလီၤခီဒုန့ၣ် သုကမၣ်ဖးဒိၣ်ညါမ့ၢ်သုမၤတၢ်တကွဲး တၢ်လၢပကဘၣ်သးက့ၤအီၤ, တၢ်လၢပကဘၣ်သးက့ၤအီၤန့ၣ် မ့ၢ်အီၤလဲၣ်ခီ, တမ့ၢ်သုပှၤကလုာ်ကဒဲကဒဲဘၣ်. ပမ့ၢ်တဲတၢ်န့ၣ် သုတဲလၢပတဲတၢ်တဘၣ်, တဘၣ်ဘၣ်တမ့ၢ်ဧါ. ကလီၤလၢပယီၤတၢ်ကစီၣ်ပူၤညါန့ၣ် ပှၤတဲဆါပပှၤကညီဖိ ခိၣ်နၢ်, နီၢ်နီၢ်န့ၣ် အကဘၣ်တဲဆါဖဲနသုလီၤ. မီၤဆံၣ်သူးသ့ၣ်လီၤ, အကဘၣ်တဲဆါဖဲ Johnny သ့ၣ်လီၤ. ပှၤတဘၣ်တဲဆါဒၣ် ဒီကရင်တွေ, ဒီကရင်တော်လှန်ရေး, ဒီကရင်တော်လှန်ရေးန့ၣ် ဘၣ်ဒိညါ သုးမုၢ်သံၣ်ဘိလူတၢ်ဖီလာ်သ့ၣ်တဖၣ်န့ၣ် လၢဟ့ၣ်လီၤသးသမူသ့ၣ်တဖၣ်, ဒီးတကးဒံးဘၣ်န့ၣ် လၢအဝဲဒၣ် မၤလၢအဝဲဒၣ်ပာ်တ့ၢ်ဖိပာ်တ့ၢ်မါသ့ၣ်တဖၣ်, ဒီးဟ့ၣ်လီၤအဝဲဒၣ်စုခီၣ်မဲာ်ချံသ့ၣ်တဖၣ်န့ၣ်, ဒီးလၢဟ့ၣ်လီၤသးလၢလၢဆ့ဆ့လၢ အိၣ်လၢတၢ်စူၤကျါ အီၣ်လၢတၢ်စူၤကျါ မံလၢတၢ်စူၤကျါ, အဝဲဒၣ်ဖဲကဒိးန့ၢ်ဘၣ်တၢ်ပှဲၤမံၤလဲၣ်န့ၣ် ဟံးလၢတၢ်သူၣ်မုာ်သးမုာ်န့ၣ် ပှၤသ့ၣ်တဖၣ်န့ၣ် ဘၣ်တူၢ်ဃုာ်တၢ်လၢနသု. တုၤလၢပယီၤသဒ့ ပယီၤမးန့ၣ် က့ၤတဲဆါကဒါ ပှၤတဲဒီကရင်တွေက အဘၣ်လဲၣ် ပှၤကညီတဒူၣ်အံၤမၤတၢ်ပၢၢ်ဆၢဖးယံာ်လံ. အဝဲသ့ၣ်တၢ်ပၢၢ်ဆၢတအီၣ်မံၤဘၣ်န့ၣ် ခီဖျိလၢအဝဲသ့ၣ်တဃူတဖိးဘၣ်, ခီဖျိလၢအဝဲသ့ၣ်န့ၣ် အဝဲဂုာ်လီၤသးလီၤလး, ခီဖျိလၢအဝဲသ့ၣ်န့ၣ် မၤသကိးလၢမ့ၢ်အီၤလဲၣ် မၤနီၢ်ကစၢ်တၢ်ဘၣ်ဘျုးအဃိသတးန့ၣ် ပှၤတဲသုတထဲန့ၣ်, လၢညါခါန့ၣ် နသုပှၤကလုာ်ကဒဲကဒဲတဲလီၤသးလီၤ. ခဲခဲန့ၣ် ပှၤပယီၤမးန့ၣ် surprise နီၤ, surprise လီၤကမၢကမၣ်လၢနသုတၢ်ဖံးတၢ်မၤသ့ၣ်တဖၣ်အံၤန့ၣ် ပြည်သူလူထုတွေကို မသနာဘဲနဲ့ ကိုယ့်ကျိုးအတွက်နဲ့ကိုယ်လုပ်တာ ပှၤတဲနသုတထဲန့ၣ်ညါ. နသုမၤသကိးလၢမ့ၢ်အီၤလဲၣ်ယံာ်, သုမၤသကိးလၢမီၤဆံၣ်သူးကလံၤကစ့ၣ်ယံာ်, အဃိသတးန့ၣ် နသုနာ်က့သုကမၤထီၣ်သုခိၣ်နူာ်ကလံၤကစ့ၣ်လၢသုကမျၢၢ်ဖီခိၣ်ဒ်န့ၣ်န့ၣ်, ဝဲန့ၣ်န့ၣ် ခဲခဲန့ၣ် social media အခံနီၤ, ပှၤအိးထီၣ်ပှၤမဲာ်သၣ်, ပှၤအိးထီၣ်ပှၤနၢ်ကု, ပှၤအိးထီၣ်ပှၤမဲာ်သၣ်ချံ, ပှၤအိးထီၣ်ပှၤသး, တၢ်ဆိကမိၣ် သုတဘၣ်ဆိကမိၣ်လၢသုဖဲသုကတဲန့ၣ် ပှၤကနာ်တဂ့ၤ. အဃိန့ၣ် ဘၣ်ဃးဒီး ဒးဘီတၢ်ဂ့ၢ်န့ၣ် အကဘၣ်ရှဲဝဲဒၣ်ဖးဆါညါ လၢ PDF န့ၣ်, ခဲခဲအံၤန့ၣ် မီၤဆံၣ်သူးဘၣ်သးအိၣ်ဆိၣ်ဝဲဒၣ် အဝဲဒၣ် မြဝတီ ခဲလၢာ်လီၤ. ကယဲၢ်မ့ၢ်လၢ စခန်းသ့ၣ်တဖၣ်န့ၣ် KNA လဲၤလဲၤ, မီၤဆံၣ်သူးဒီးဘၣ်ဟးကိးဝဲဒၣ်သုးလၢ တဂၤတလါယဲၢ်မၢ အသုးကအိၣ်ညီ လၢအကထိလၢအကလးကအိၣ်ဧါ. သုက့ၤဆိကမိၣ်ပၠးစၢ်, ခဲခဲမီၤဆံၣ်သူးအသုးဒီဒူၣ် အသုးဒီဒူၣ်န့ၣ် အလဲၤန့ၢ်ဝဲဖဲလဲၣ်. ဘၣ်န့ၣ် ပှၤသ့ၣ်တဖၣ်န့ၣ် သိးဝဲဒၣ် KNA ဒဲးစ့ၣ်လဲၤလဲၤန့ၣ်, သုက့ၤဆိကမိၣ်ကဒါ ပမ့ၢ်ဘၣ်သးအိၣ်ဆိၣ်ဘၣ်သးတၢ်တမံၤတမံၤနာ်က့ စံးဘှါယဲၢ်န့ၣ် ပပာ်လီၤဆိ ပာ်တ့ၢ်ဆိ ပက့ၤ တုၤလၢတၢ်ပၢၢ်ဆၢမ့ၢ်ဝံၤဒုး ပကျိၣ်ပစ့မ့ၢ်အိၣ်န့ၣ် ပက့ၤမၤထီၣ်ကဒါညီလီၤ. ဘၣ်ဆၣ်သနာ်က့န့ၣ် အဝဲသ့ၣ်မၤဝဲယဲန့ၣ်သးတတိၤဘၣ်. ကမျၢၢ်လၢအဟံၣ်ဖိအဟံၣ်ဟးဂီၤ စဲးဟးဂီၤသ့ၣ်တဖၣ်န့ၣ် မီၤဆံၣ်သူးတဲဒၣ် မပူၤနဲၣ် မပူၤနဲၣ်န့ၣ် အလီၢ်ခံန့ၣ် နီၢ်ကၠီန့ၣ် အိၣ်မနုၤလဲၣ်. ငါလုပ်ပြီးရင် ငါပြန်ပေးမယ် ဒီလိုမျိုး သုသ့ၣ်ညါ. အဃိန့ၣ် ဒးဘီနာ်က့ ကဲပာ်ခိၣ်နၢ်တဂၤလၢ ကဲပာ်ခိၣ်နၢ်တဂၤလၢပျၢ်သါလံဒီး ယအဲၣ်ဒိးလၢနပျၢ်သါဒိၣ်ထီၣ်န့ၢ်အံၤဒံး နကဘၣ်မ့ၢ်ပှၤကညီတဂၤလၢဖီၣ်စုကဝဲၤလၢကမၤန့ၢ်က့ၤအပှၤကလုာ်တၢ်သဘျ့ အပှၤကလုာ်လၢကံၢ်မုၢ်ဟးဖျိးသ့ၣ်တဖၣ်န့ၣ် သုက့ၤကွၢ်လီၤကဒါ. နသုအသုမ့ၢ်ပြင်ဆင်လိာ်သးန့ၣ် က့ 5000 ဆူဖီလာ်တလီၤဘၣ်. 5,000 ဆူဖီခိၣ်လီၤ သုပြင်ဆင်ထီၣ်သး, သုကွၢ်ကဒါဖဲသုပှၤကလုာ် ကံၣ်မူဟးဖျိးလၢထံဆၢကီၢ်ဆၢ, ဆ့ကၤတပၣ်ဘၣ်, ဆ့ကၤညၣ်ဖျီၣ်ခံညၣ် ခီၣ်ဖံးတပၣ်ဘၣ်, မံလၢကလးကၢ်ဖးလၢ် ဘၢဘၢတဘၢဘၢဘျၢမူခိၣ်စူၤထံကျါန့ၣ် က့ၤကွၢ်ကဒါတၢ်သ့ၣ်တဖၣ်န့ၣ်ဒီး အိးထီၣ်က့ၤသုမဲာ်သၣ်ချံတစဲးဖိ အဃိန့ၣ် သုမ့ၢ်မၤပိာ်ပိာ်မျိုး PDF တက့ၤခးကဒါသုဘၣ်ဒုးအလီၢ်တအိၣ်ဘၣ်. သုမၤပိာ်ပိာ်ဒုး NUG အပှၤက့ၤခးကဒါသုန့ၣ် လီၤတံၢ်လံ. NUG နာ်က့န့ၣ် ပသ့ၣ်ညါ အဘၣ်အိၣ်လၢ KNU တၢ်ပၢတၢ်ပြးဖးလၢ်လီၤ. NUG နာ်က့ တမ့ၢ်အဂံၢ်ဆူၣ်ဘါဆူၣ်ထဲနထၢဘၣ်ခဲခဲအံၤန့ၣ် အဃိန့ၣ် NUG မ့ၢ်ဒိၣ်စိအီၤဒီး အကပၢပပှၤကညီလီၤ. ပပှၤကညီကဘၣ်အိၣ်လၢအဖးလၢ်ဒီးလီၤ. မီၤဆံၣ်သူးမ့ၢ်ဒိၣ်စိအီၤဒီး ကမၤနးပပှၤကလုာ်ပပှၤကညီဒီးလီၤ. အဃိန့ၣ် အာဏာရှင်သ့ၣ်တဖၣ်အံၤန့ၣ် ပှၤတကြၢးပာ်ဝဲဒၣ်ဘၣ်. ဒီးပမၤဘၣ်တၢ်ပၢၢ်ဆၢလံန့ၣ် ဒ်သိးကကဲဘျုးလၢပပှၤကလုာ်ပပှၤကညီဖိသ့ၣ်တဖၣ်အဂီၢ် ပူၤဖျဲးလၢကုၢ်န့ၣ် ပကပၢလီၤက့ၤပနီၢ်ကစၢ်သးန့ၣ် မၤလၢတၢ်သူၣ်အိၣ်သးအိၣ်, မၤလၢတၢ်သူၣ်တဲာ်သးတဲာ်, မၤလၢကမျၢၢ်တၢ်ဘၣ်သး တမ့ၢ်လၢပှၤမၢလၢသုမၤလၢသုကစၢ်တၢ်ဘၣ်သးဘၣ်. သုတဲလီၤသးလၢသုမၤလၢပှၤကညီဒီကလုာ်ဒီး သုတကနၣ်ပှၤကညီဒီကလုာ်, သုမၤလၢသုကစၢ်တၢ်ဘၣ်သး, သုမၤလၢသုကစၢ်တၢ်ဘၣ်ဘျုး, သုမၤလၢသုကစၢ်ကွၢ်ထီၣ်တၢ်သုကစၢ်ကျိၤကျါ ဘၣ်ဝဲလဲၣ်. အအံၤ ပမ့ၢ်ဘၣ်တဲန့ၣ် သုးက့လွံၢ်လၢမူဂ့ၤလဲၤအိးထီၣ်ဒီးတၢ်ဒုးဒီးနာ်က့ very similar အဝဲ နက့ၤထိၣ်သတြီၤဝဲဒ်ဒ်သိးလၢ အဝဲဒၣ်သုးက့ဃုတၢ်ဒုး လၢအဝဲဒၣ်မၠၣ်ဝတံၤလီၤ. လၢတၢ်မဂ့ၢ်မနုၤလဲၣ်, လၢတၢ်ဂ့ၢ်မနုၤလဲၣ်. ခီၣ်ထံးန့ၣ် တဲလၢ အမူဂ့ၤတဲလၢ ကထီၣ်ဝ့ၢ်မတါဖိးယါနီၤ, ကထီၣ်ဝ့ၢ်မတါဖိး ဃ့ဝံသးစူၤဝဲဒၣ် KTLA သ့ၣ်တဖၣ်န့ၣ်လၢ သုအိၣ်လၢထီၣ်ကဝီၤဝဲန့ၣ်တဂ့ၤ, ဒီးမၤၡိးဝဲသ့ၣ်တဂ့ၤ. မ့ၢ် ဃ့လီၤဒီးပဟ့ၣ်လီၤဝဲသု, ဝဲဒၣ်ပှၤဟီဒ်န့ၣ် ပကတဲယလဲၣ်န့ၣ် ပအဲၣ်တၢ်ဃူတၢ်ဖိး, ပှၤမ့ၢ်တအဲၣ်လိၣ်ဘၣ်တၢ်မၤစၢၤဘၣ်, ဒီးပတမၤစၢၤန့ၢ်ဆူၣ်ယံၤဘၣ်. ဒီးမ့ၢ်လိၣ်ဘၣ်တၢ်မၤစၢၤဒုး တလိၣ်ဘၣ်. အဃိသတးန့ၣ် ဃ့ဝံသးစူၤဝဲဒၣ်လၢ line ခိၣ်န့ၣ်လၢ ဝံသးစူၤဘၣ်သုးခိၣ်အဲၣ်ခွံလၢ အဝဲဒၣ် မ့ၢ်တဒုးသကိးလၢပှၤဘၣ်န့ၣ် ပျဲန့ၢ်ပကျဲ ပကဒုးရှင်းရှင်း မၤၡိးပှၤတဂ့ၤ. Okay, KTLA သုးဝံသး ခဲလၢာ်လီၤ. သုးဝံသး ပျဲန့ၢ်မူဂ့ၤ စ့စ့လီၤ. ဝံၤန့ၣ် မူဂ့ၤမၤဝဲဒၣ်ဒ်လဲၣ်. လဲၤကဝီၤ တၢ်လၢဖိး ဝ့ၢ်တၢ်အဲၣ်ဖိးန့ၣ် ကဲဒၣ်ဖိးတဖျၢၣ်လၢ အိၣ်ဘူးလၢ အိၣ်လၢသဝီပူၤဒံး ပမ့ၢ်ဘၣ်တဲန့ၣ် အိၣ်ကဲသိးဒီးလၢကးသးလၢသဝီန့ၣ် ပမ့ၢ်လဲၤခးဖုဖျါဖုဖျါခီဒုန့ၣ် အခီပညီန့ၣ် ပှၤကမျၢၢ်ဖိသ့ၣ်တဖၣ်သံသ့. အဃိသတးန့ၣ် အဝဲသ့ၣ်မၤဝဲဒ်လဲၣ်န့ၣ် မၢဆိကမျၢၢ်စံၣ်ဝံၤမး လဲၤထိလီၤသိကျိၤ. ဖဲလၢနမၢကမျၢၢ်စံၣ်အဆၢကတီၢ်န့ၣ် ပှၤသ့ၣ်ညါလံဒီးနကလဲၤထီၣ်ဝဲဖိး အဃိန့ၣ် ကမျၢၢ်စးထီၣ်စံၣ်လံန့ၣ် ပယီၤနာ်က့သ့ၣ်ညါဒီး ပယီၤနာ်က့သ့ၣ်ညါလၢ အဝဲသ့ၣ်အီၤဒ်န့ၣ် အခိၣ်နူာ်တအိၣ်ဘၣ်. နီၢ်နီၢ်န့ၣ် ကဘၣ်ထိပာ်သုးကျိၤလၢ မၢကမျၢၢ်စံၣ်အဆၢကတီၢ် အိၣ်ခိးလၢကမျၢၢ်စံၣ်န့ၣ်တနွံခံနွံမး ကလဲၤထိသုးကျိၤလီၤဒီး ကမျၢၢ် ပယီၤသ့ၣ်ညါဝဲလၢကလဲၤထိသုးကျိၤ ပယီၤအိၣ်ခိးလီၤဝဲလၢကျိဖးဒိၣ် မ့ၢ်ဧါ. ပယီၤအိၣ်ခိးလၢကျိဖးဒိၣ်လီၤဒီး ပှၤသုးက့ဃု သုးက့ယဲၢ်ပာ် PDF ပာ် အဝဲဒၣ်သုးက့လွံၢ်သုးပာ် ပာ်နာ်က့ပာ်တအါဘၣ်သုးက့လွံၢ်သုးန့ၣ် ပာ်ဒၣ်သုးဒ့တဒ့ လၢအဝဲဒၣ်သုးခိၣ်ကၠီၤရိအသုးဒ့တဒ့န့ၣ် ဖဲန့ၣ်န့ၣ် အပှၤသံတဂၤက့ ဖဲတၢ်တဘျီန့ၣ် အဝဲ လဲၤတ အဝဲသ့ၣ်အီၤဒ်န့ၣ် လဲၤမၢဝဲလဲၤကဝီၤဂၤတၢ်လီၤ. လဲၤကဝီၤယဲန့ၣ် အပျဲၢ်အီၤဒ်န့ၣ်တဲ လဲၤဟဲကဝီၤယဲအံၤ ပှၤကဝီၤဖိဟဲဆၢန့ၢ်မ့ၤယဲအံၤ ကဝီၤကဲအံၤ တမၤနီတမံၤက့ဘၣ် တခးက့ဘၣ် ဘီဒုဒီးမၤသးလီၤ. ပှၤသုးဖိသ့ၣ်တဖၣ်န့ၣ် အိၣ်ခိးအါတကဲဘၣ်. တဟ့ၣ်လီၤတၢ်ကလုၢ်ဘၣ်ဆိ အပှၤသုးဖိသ့ၣ်တဖၣ်န့ၣ် လဲၤထီၣ်ခးပှၤညီ ခးကၠိပှၤညီ ခးလၢ sniper န့ၣ် သံမၢတနံၤန့ၣ်တဂၤခံဂၤတၢ်မ့ၢ်သး ဘၣ်ဆၣ်သနာ်က့န့ၣ် ပယီၤသ့ၣ်တဖၣ်န့ၣ် ခီဖျိလၢအိၣ် ready ဘၣ်အသး အဃိန့ၣ် အဝဲသ့ၣ်မၤဝဲတနၢၤဘၣ်. ခဲခဲဝ့ၢ်မတါဖိန့ၣ် လဲၤထီၣ်ဘူးဝဲတဘူၣ်နီတစဲးဘၣ်. အခီၣ်ထံးန့ၣ် ပဆိကမိၣ်သးလၢထီၣ်ဝ့ၢ်မတါဖိန့ၣ်လီၤလံ. ဘၣ်ဆဲးဝဲလဲၣ်. ပှၤဘၣ်ဒိဘၣ်ထံးကဒါလၢပဝဲပပှၤကညီဖိတကပၤအီၤဒီး ပှၤကွဲးစၢးထံးလီၤလၢကျိဖးဒိၣ်န့ၣ် ကဘီယူၤဟဲစၢးလီၤပယၤဖဲန့ၣ် ဘၣ်မနုၤအဃိသတးလဲၣ်. ပဟ့ၣ်ပယီၤအဆဲးယဲ ဘၣ်ဒီးဝ့ၢ်မတါဖိန့ၣ် လၢန့ၣ် အဝဲကဲဒၣ်ဖိလၢ နခးလၢကျိဖးဒိၣ်မးတဲဒၣ်တဖျိဘၣ်, အဝဲသ့ၣ်ဟုမၤဃာ်ဝဲဒၣ်အတၢ်တြီန့ၣ် အဃိန့ၣ် အဝဲခဲခဲအံၤန့ၣ် ဝ့ၢ်မတၤဖိန့ၣ် ကမျၢၢ်စံၣ်လၢာ်လံ, ကမျၢၢ်စံၣ်လၢာ်လံ, ကမိၢ်သွံကမျၢၢ်စံၣ်လၢာ်လံ, ကမျၢၢ်စံၣ်န့ၢ်ပှဲၤလါအံၤလဲၣ် 2 လါလံ, တၢ်ဒုးကဲထီၣ်ဧါ, မူဂ့ၤလဲၤခးတၢ်, တကးဒံးဘၣ်န့ၣ် ဖဲအယံာ်ပူၤန့ၣ် PDF ဖိသ့ၣ်တဖၣ်န့ၣ် ပှၤသုးဖိသ့ၣ်တဖၣ်န့ၣ် အိၣ်တ့ၢ်လၢဝ့ၢ်မတၤအသဝီပူၤန့ၣ် မၤဟးဂီၤညါ ပှၤဟံၣ်ပှၤဃီတၢ်ဖိတၢ်လံၤန့ၣ်, အဝဲန့ၣ်တမ့ၢ်လၢပယီၤသုးမီၤစိရိၤဟဲစၢၤလီၤဘိ ဘီဒုဒီး ပှၤတၢ်ဖိတၢ်လံၤဟးဂီၤဘၣ်နီၤ, အဝဲသ့ၣ်လဲၤလၢပှၤဟံၣ်ပူၤန့ၣ် ဟးကုၢ်ပှၤဟံၣ်ပှၤဃီ ဟးအီၣ်ဝဲတၢ်လၢပျီ, ကယဲၢ်မ့ၢ်ပှၤထိၣ်ပှၤဆီမနုၤဒီးလၢာ်ကျ့ ပှၤစကဲးအိၣ်မတၤဒုလဲၤဟးအီၣ်ဟုၣ်ဝဲ, တၢ်ဒုးတခါန့ၣ်ဒုး ဝဲန့ၣ်ဒုးကမၤဖှီၣ်လီၤကမျၢၢ်လီၤန့ၣ်, သုက့ၤဆိကမိၣ်ဘၣ်. တုၤလၢခံဘျီဒုးဖဲန့ၣ် နၢ်ဟူဘၣ်ဝဲဒၣ်လၢ ပှၤသုးက့ဃုဘၣ်ဒိဒီဒူၣ်ဘၣ်ထံးဒီဒူၣ်ဆၢလၢယိၤကီၢ်အိၣ်တနီၤတဆၢလၢယိၤကီၢ်ဘၣ်တနီၤတဒူၣ်န့ၣ်ခီဒုန့ၣ် ဘီန့ၣ် သံညါတစးဘၣ်န့ၣ်, ခဲခဲအံၤန့ၣ် ပှၤမ့ၢ်တဲလၢသုတထီၣ်ဝ့ၢ်မတၤဒံးဧါန့ၣ် တဲဒၣ်လၢကျိချံတအိၣ်ဘၣ်. ကျဲလၢကျိချံတအိၣ်ဘၣ်. ကျိချံမ့ၢ်တအိၣ်ဘၣ်ဒီး လဲၤစးထီၣ်တဂ့ၤမးတၢ်ဒုး ကမျၢၢ်ဒီးအိၣ်ဝဲဒၣ်အီၣ်ဝဲဒၣ်လၢကစၢ်ကျိၤကျါန့ၣ် မ့ၢ်ဧါ. တုၤလၢတၢ်ဖံးတၢ်မၤတခါန့ၣ် ပမ့ၢ်တဲလီၤလၢပကမၤလံဒီး ပမၤယဲတသ့ဘၣ်. ခဲခဲကမျၢၢ်အိၣ်လၢထံဆၢကီၢ်ဆၢဒီးဘၣ်ကီဘၣ်ခဲ, ကမျၢၢ်အိၣ်လၢယိၤကီၢ်တကပၤဘၣ်ကီဘၣ်ခဲ, တကးဒံးဘၣ်န့ၣ် လူၢ်အဝဲဒၣ် ကၠီဃ့ဟီၣ်ကဝီၤန့ၣ်, ကၠီဃ့တိၢ်ပျီဟီၣ်ကဝီၤန့ၣ်, မူဂ့ၤခဲခဲန့ၣ် အဝဲလဲၤထၢတၢ်သုး, ထၢသုးန့ၣ် ဘၣ်မနုၤအဃိသးလၢအဝဲထၢသုးလဲၣ်, အသုးတအိၣ်ဘၣ်, အသုးတအိၣ်ဘၣ် သုးက့လွံၢ်န့ၣ်, သုးက့လွံၢ်န့ၣ် ပမ့ၢ်ဘၣ်တဲန့ၣ် KTLA န့ၣ် အိၣ်ဒၣ် 90%, KNLA တကပၤအိၣ်ဝဲ 10%, အဃိသတးန့ၣ် ပှၤကလဲၤလီၤဒုးအါလၢသုးက့လွံၢ်န့ၣ် ဘၣ်လဲၤလီၤကိးဒၣ်သုးက့ဃု, သုးက့ယဲၢ်, သုးက့ဝဲဒၣ်, ဒီးသုးက့ယဲၢ်တနီၤဘၣ်က့ၤထီၣ်မၤစၢၤက့ၤတၢ်လၢဖၣ်ပူၣ်အဃိသတးန့ၣ် ခဲခဲန့ၣ် အဝဲဟးထၢဒၣ်သုး ဟးထၢသုးဝဲညီတနီၤလၢ စံၣ်ဖျိးတနီၤ, ထၢဝဲန့ၣ်တနီၤ ထၢဝဲန့ၣ်တနီၤနာ်က့န့ၣ် တဘၣ်သးကဲသုးဘၣ်န့ၣ် အဝဲသ့ၣ်အီၣ်လီၤဝဲလၢက့, တၢ်န့ၣ်တမ့ၢ်တၢ်ကျဲတၢ်မၤကျဲဘၣ်. နသုမ့ၢ်အဲၣ်ဒိးလၢဟးအိးထီၣ်တၢ်ဒုးတဆီတဆီလၢသုအဲၣ်ဒိးလၢကမျၢၢ်ထံၣ်ဆံး KTLA လီၤခီဒုဒီး မၤအီၤမ့ၢ်သ့ မၤအီၤမ့ၢ်မ့ၢ်နီၢ်, တဘၣ်မ့ၢ်လၢမၤနးကမျၢၢ်ထံဖိကီၢ်ဖိတဂ့ၤ. ခဲခဲဟီဒုန့ၣ် သုတဖျဲလဲၤထီၣ်ဝဲဒၣ် ဝ့ၢ်မတၤဟီဒုန့ၣ် ပကတဲလဲၣ်, ပှၤကမိၣ်သွံဝ့ၢ်မတၤသ့ၣ်တဖၣ်ဟီဒုန့ၣ် အဝဲအဲၣ်ဝဲဒၣ် KTLA, ဒီးအဖိအဝၤနာ်က့အါတက့ၢ်ကဲ KTLA, အဃိန့ၣ် အဝဲသ့ၣ်ဘၣ်သးမၤဖှီၣ်လီၤဝဲဒၣ် လၢကဲသိးဒီးလၢပှၤသ့ၣ်တဖၣ်န့ၣ် မ့ၢ်တအိၣ်လၢၤဘၣ်န့ၣ် KTLA န့ၣ် အယ့ၢ်ခးတအိၣ်လၢၤဘၣ်, ဆိကမိၣ်ဝဲဒၣ်ဒ်န့ၣ်, ဆိကမိၣ်တဂ့ၤ. သုကလဲၤမၤဖှီၣ်လီၤဝဲကမျၢၢ်ထံဖိကီၢ်ဖိ, ဘျီဒုန့ၣ် နသုကထံၣ်လၢ အဝဲဒၣ်ကမျၢၢ်ထံဖိကီၢ်ဖိမ့ၢ်တအိၣ်န့ၣ် သုးခိၣ်အဲၣ်ခွံတအိၣ်, တၢ်လၢသုးခိၣ်အဲၣ်ခွံန့ၣ် အီၣ်သ့လၣ်အီၤဒီးအီၣ်သံ, အီၣ်ဘီၣ်အီၤဒီးအီၣ်သံသိသ့, အီၣ်တၢ်ဖဲကီအီၣ်သ့ အထးခိၣ်တသ့ယဲသိးဒီး နသု KNU ခိၣ်နၢ်ဘၣ်အဃိသတးန့ၣ် နသုမၤဖဲသုကမၤ အတလီၤဃံၣ်ဘၣ်, အတလီၤဒိဘၣ်. ခဲခဲအံၤန့ၣ် ပှၤကညီလၢအဘၣ်ကီဘၣ်ခဲ, ပှၤကညီလၢအလီၤဒိန့ၣ် မ့ၢ်ဝဲဒၣ်ကမျၢၢ်ထံဖိကီၢ်ဖိ အိၣ်တနံၤ အဝဲသ့ၣ်မၤဝဲကလဲၣ်, ဆ့ၣ်နီၤတဲသကိးတၢ် သုးက့လွံၢ်ခိၣ်နၢ်တဲသကိးတၢ်, ဆ့ၣ်နီၤတဲသကိးတၢ်, တဲဒၣ် လီၤလီၤပကခးပယီၤသုးမီၤစိရိၤန့ၣ် ပကဘၣ်ခးဖျိးဆိ KTLA. ပှၤကညီလၢဟဲလၢသုးက့ဃုတနီၤခီဒုန့ၣ် တဲဝဲဒ် KTLA ဒီးတမၤဝဲတၢ်နီတမံၤဒီး ပကလဲၤခးအီၤမၤမနုၤလဲၣ်. သုးက့လွံၢ်ခိၣ်နၢ် ကၠီဖိလ့သ့ၣ် ကၠီလါထီၣ်သ့ၣ် ကၠီပှၤသ့ၣ်ဒုန့ၣ် တဲဝဲဒၣ်ဒ် အဝဲသ့ၣ်အိၣ်န့ၣ်တဲဒၣ် အနီၢ်ပမူကျိၤဝဲၤကွာ်ကျဲ, အဃိသတးန့ၣ် ပဂုာ်ကျဲးစၢးရှင်းအဝဲသ့ၣ်. မ့မ့ၢ်လၢပှၤသုးက့ဃုအီၤဒုန့ၣ် တဲလၢ ပတလိၣ်ဂုာ်ကျဲးစၢးရှင်းအဝဲသ့ၣ်ဘၣ်. ပကဘၣ်ရှင်းဆိလၢပယီၤ. ဝဲဒၣ်သုးက့ဃုတဲဆၢအဝဲသ့ၣ်, ဝံၤန့ၣ်ပှၤသုးက့ဃုမတဂၤလဲၣ်န့ၣ် တဲသုအမံၤဘၣ်. ပှၤသုးက့ဃုတဂၤတဲဆၢဝဲသ့ၣ်န့ၣ်လီၤန့ၣ်, ဝဲတဂၤန့ၣ် ဟးထီၣ်ဝဲဒၣ်ဒ်လဲၣ်နသ့ၣ်ညါ. နသုသ့ၣ်ညါ သုဟဲလီၤလၢသုးက့လွံၢ်န့ၣ် သုကဘၣ်အိၣ်လၢသုးက့လွံၢ်တၢ်တီခိၣ်ရိၣ်မဲဖီလာ်. ဝဲတဂၤတဲဆၢကဒါအီၤကဲအံၤ, ပသ့ၣ်ညါ ပဟဲအိၣ်လၢသုးက့လွံၢ်န့ၣ် ပဟဲအိၣ်လၢသုးက့လွံၢ်တၢ်တီခိၣ်ရိၣ်မဲဖီလာ်, ဘၣ်ဆၣ်သနာ်က့ဒီး ပှၤကညီလၢအဒိၣ်န့ၣ်မး သုးက့လွံၢ် သုးက့ခိၣ်လၢအဒိၣ် မ့ၢ်ဟ့ၣ်လီၤပှၤလၢဘၣ်ခးတၢ်ဘၣ်ခးလီၤ. အဃိန့ၣ် သုဘၣ်မနုၤသုက့ၤဆိကမိၣ်ကဒါလၢခဲခဲအံၤနီၤ, လၢညါခါတတီၤ လၢ 2023 6 လပိုင်း 8 လပိုင်း 9 လပိုင်း 10 လပိုင်း 11 လပိုင်း 12 လပိုင်း န့ၣ် ဘၣ်မနုၤအဃိသးလၢ 24 နၣ်ရံၣ်န့ၣ် ပ ပှၤတဲလၢ KTLA တထီၣ်ခးဘၣ်ညီတခးဘၣ်ယ့ပူၤန့ၣ် ဘၣ်မနုၤလၢပှၤတဲလၢ KNLA ထီၣ်ခး KTLA တထီၣ်ခးပကိးပူၤန့ၣ် အဝဲတထီၣ်ခးဘၣ်ယ့ပူၤန့ၣ် ဘၣ်မနုၤအဃိသတးလၢခဲခဲအံၤဖဲလၢ 3 လါ 4 လါအတီၢ်ပူၤန့ၣ် တၢ်သ့ၣ်တဖၣ်န့ၣ် KNLA KTLA လၢသုးက့လွံၢ်ဟီၣ်ကဝီၤအပူၤန့ၣ် တၢ်ဘၣ်ဂံာ်ဂူာ်တအိၣ်လၢၤဘၣ်လဲၣ်. သုသ့ၣ်ညါ တၢ်မၤသးယစံးဘျုးဘၣ်မူဂ့ၤတခါလၢ အလဲၤလီၤအိးထီၣ်တၢ်ဒုးလၢသုးက့လွံၢ်ယ့ၤ, အဝဲလဲၤလီၤမၤပ့ၤပိာ်ဒၣ်လၢသုးက့လွံၢ်ယ့ၤ, ဒ်န့ၣ်မး သုးက့လွံၢ်ခိၣ်နၢ်ကၠီၤလါထီၣ်သ့ၣ် ကၠီၤဖိလ့သ့ၣ် ကၠီၤပှၤသ့ၣ်သ့ၣ်တဖၣ်န့ၣ် အကလူၤခး KTLA ဒ်သိးလၢညါ, ကဟးဆှဲဝဲဒၣ်မ့ၣ်ပိၢ်ဒ်သိးလၢညါ, ကမၤသံမၤဝီမၤနးမၤဖှီၣ်ဝဲဒၣ် KTLA အပှၤမ့ၢ်ဂ့ၤ အဖိအမါမ့ၢ်ဂ့ၤ ဒ်သိးလၢအပူၤကွံာ်န့ၣ် မၤဝဲတဘူၣ်အါမး, မၤဝဲဖျိဖျိဖျါတဘူၣ်လၢၤဘၣ်. အဃိန့ၣ် တၢ်သ့ၣ်တဖၣ်န့ၣ် အဝဲလီၤစှၤန့ၣ်သုထံၣ်ယၤန့ၣ် လၢအပူၤကွံာ် ပမ့ၢ်ဘၣ်ကွၢ်က့ၤ KTLA လၢ KNLA တၢ်ဘၣ်ဂံာ်ဂူာ် လၢအဝဲဒၣ်သုးက့လွံၢ်အပူၤန့ၣ် ပှၤကညီလၢအစးထီၣ်ခးသံဆိဝဲဒၣ်ပှၤကညီန့ၣ် ပှၤ KNU တကပၤန့ၣ်လီၤ. ပှၤကညီလၢဃုဝဲဒၣ်တၢ်အ့ၣ်လိာ်လၢ KTLA န့ၣ် ပှၤ KNU ဖိတကပၤန့ၣ်လီၤ. အဃိန့ၣ် ခဲခဲအံၤန့ၣ် ပထံၣ်ဘၣ်က့ၤဒၣ်အစၢပျီပျီရှဲရှဲလံ လၢ သုးက့ဃုဟဲလီၤမးတၢ်ဂ့ၢ်သ့ၣ်တဖၣ်န့ၣ် အိၣ်ညါဘှ့ၣ်ပြး ပှၤတခးလိာ်သးနီတပၤလၢၤဘၣ်န့ၣ်ဧါ. ဝဲပတဲရှဲရှဲလီၤ, သုးက့လွံၢ်နာ်က့တဲရှဲရှဲလီၤ. ပှၤ KTLA ဖိလၢသုးက့လွံၢ်သ့ၣ်တဖၣ်န့ၣ် သ့ၣ်တဲလီၤ. သုမ့ၢ်တခးပှၤဘၣ်ဒီးပတခးဘၣ်, သုမ့ၢ်ခးပှၤမးပကခး. အဝဲသ့ၣ်နာ်က့လဲၤခးဝဲ, အဝဲလဲၤခးဝဲဒၣ် KTLA တဘူၣ်လၢၤဘၣ်ဒီး KTLA နာ်က့လၢကဘၣ်ခးဝဲသ့ၣ်တအိၣ်လၢၤဘၣ်န့ၣ်ဧါ. ခဲခဲအံၤန့ၣ် ဘၣ်မနုၤအဃိသးလၢဖိလ့န့ၣ် အစိအကမီၤတအိၣ်ဘၣ်န့ၣ် သုသ့ၣ်ညါ. ယတဲလၢပှၤဒိးဟးထီၣ်လၢသုးက့ခိၣ်န့ၣ်, ဖိလ့န့ၣ် အဒိးဟးထီၣ်လၢသုးက့ခိၣ်ဝဲ, အဘၣ်မနုၤလၢအဃိသးလဲၣ်. ကဲလၢသုးက့ခိၣ်ဒီး ပာ်လီၤသးလၢကမၤတၢ်လၢထံကီၢ်ဒီးပှၤကလုာ်အဂီၢ်ဒီး လဲၤထံၣ်လိာ်သးလၢ ဗျူဟာမှူး လၢထံထၣ်စခန်းမးလဲၤထံၣ်ဘူး, လၢပှၤ KTLA သ့ၣ် ပှၤကညီလၢဒုးပယီၤသ့ၣ်တဖၣ်ဃီဒီး လဲၤထံၣ်တဘူး, ဖိလ့လဲၤထံၣ်ဘူးဒီး မ့ၢ်ဝဲန့ၣ် ခံခါတခါန့ၣ် ဖိလ့န့ၣ် အတၢ်ဂ့ၢ်တၢ်ကျိၤဟဲထီၣ်တၢ်လၢ ပှၤမၢပှ့ၤကျိ, ပှၤဆှၢလီၤစ့, ပှၤမၢပှ့ၤကျိတပှ့ၤဘၣ်. ပှၤမၢပှ့ၤကျိချံဖိ ဖိလ့တပှ့ၤဘၣ်. အသးကိးတၢ်လၢတၢ်ဒုးတၢ်ယၤကကဲထီၣ်ဒိၣ်ဒိၣ်မုၢ်မုၢ်, အမ့ၢ်ပှ့ၤကျိချံန့ၣ်. ခဲခဲအံၤဘၣ်မနုၤအဃိသးလၢမူဂ့ၤသ့ၣ်ဘၣ်ပာ်ပတုာ်တၢ်ဒုးလဲၣ် သုသ့ၣ်ညါ. ကျိချံမးတအိၣ်ဝဲ ပှၤဆှၢလီၤစ့လၢသုးက့ခိၣ်, သုးက့ခိၣ်တသူလၢကျိချံဧါ. ဖဲအယ့ၢ်ပူၤန့ၣ် သုးက့ခိၣ်တဂၤလၢပှၤကိးလၢဖိလ့န့ၣ် ကမၣ်ထီၣ်လၢကလီၢ် 10 20 ဧါ. လၢတၢ်ဂ့ၢ်ယဲန့ၣ်အဃိန့ၣ် နဖိလ့န့ၣ် အမူဒါပျိာ်န့ၣ် ယကဃုသ့ၣ်ညါအါထီၣ်ဒံး, ယဒိးန့ၢ်ဘၣ် video file ဒီဒူၣ်. အဃိန့ၣ် တၢ်လၢသုးက့လွံၢ်ဟီၣ်ကဝီၤအပူၤန့ၣ် အဝဲသ့ၣ်သ့ၣ်တဖၣ်န့ၣ် သးကိးဝဲဒၣ်လၢ KTLA ကပၢဘၣ်ဝဲဒၣ်သုးက့တဘ့ၣ်န့ၣ် ဒီတဘ့ၣ်အဃိသတးန့ၣ် အဝဲသ့ၣ်လဲၤဒုးအိးထီၣ်ဆိဝဲတၢ်ဒုး ဝံၤန့ၣ် ကဲသိးသုးဝဲဒၣ် KTLA စ့ၢ်ကပျဲၢ် KTLA သ့ၣ်တဂ့ၤဘၣ်န့ၣ် လဲၤကွဲန့ၢ်ဝဲလွဲန့ၢ်ဝဲဒၣ်လၢကျိၣ်စ့ လဲၤကွဲန့ၢ်လွဲန့ၢ်လၢကျိ လၢအဝဲသုးရ့ၣ် 11 န့ၣ် လဲၤဟ့ၣ်လီၤဒၣ်ဝဲ KTLA ဖိသ့ၣ်တဖၣ်န့ၣ် အကျိတဂၤတခိၣ်တဂၤတခိၣ် တုၤလၢခံလီၤကွဲက့ၤဝဲဒၣ်လၢ KNLA ဆီတလဲက့ၤ ဘဲဒ့စ့ တန့ၢ်ဘၣ်ဘျီဒ်န့ၣ် ဝဲသ့ၣ်ဃ့က့ၤအကျိ ဃ့က့ၤအကျိဒီးပှၤက့ၤဟ့ၣ် တၢ်သးမ့ၢ်ဘၣ်က့ၤထီက့ၤလၢကရၢမိၢ်ပှၢ်ဘဲဒ့စ့အီၤဒ်န့ၣ် ပှၤတထီဘၣ် ကဲကဲန့ၣ် အဃိန့ၣ်လၢအပူၤကွံာ်ခီဒ်န့ၣ် ပှၤအဲၣ်ဒိးထံၣ်တၢ်လၢ KTLA လၢသုးက့လွံၢ်န့ၣ် ကဲဒၣ်ကရၢထီၣ်ဆှံ မၤသကိးတၢ်လၢဒုၣ်ဒါ ဟးမၤအီၣ်ထူမၤအီၣ်လွဲ ခွဲးတၢ်ခိၣ်တၢ်သွဲ အနီၢ်ကီၢ်ခီဒ်ပှၤကညီလၢခွဲးတၢ်ခိၣ်တၢ်သွဲန့ၣ် လၢဝဲတကပၤ ပှၤမၤဟးဂီၤအမံၤလၢဝဲတကပၤ တၢ်မ့ၢ်သးဒ်သိးဒီးတၢ်မ့ၢ်တၢ်တီအသိးန့ၣ် ကမျၢၢ်ထံဖိကီၢ်ဖိအိၣ်ဖဲန့ၣ် ကမျၢၢ်ထံဖိကီၢ်ဖိထံၣ်ခဲလၢာ် တကးဒံးဘၣ်န့ၣ် သူၣ်က့သးပှၢ်လၢပၢတၢ်ကမျၢၢ်သ့ၣ်တဖၣ်န့ၣ် ထံၣ်ဝဲခဲလၢာ်. နသုကမၢပှၤတဂၤခံဂၤတဲလီၤလၢတၢ်ကစီၣ်ပူၤလၢ KTLA ဒ်ဒ်န့ၣ် ဘၣ်ဆၣ်သနာ်က့ ကမျၢၢ်သ့ၣ်တဖၣ်န့ၣ် သ့ၣ်ညါတၢ်မ့ၢ်တၢ်တီခဲလၢာ်လီၤ. ကၠီၤဖိလ့န့ၣ် ဘၣ်သးကူၣ်သံဘၣ်သး သုးခိၣ်အဲၣ်ခွံန့ၣ် လၢကၠီၤလါထီၣ်ခံဂၤန့ၣ် ကၠီပှၢ် တဲလၢ အဝဲသ့ၣ်တဲလၢကစၢ်ထးခိၣ်လီၤ. အလီကီဝဲဒၣ်အဲၣ်ခွံန့ၣ်လၢအမူဒံးလီၤ. တလီကီဒၣ်အဲၣ်ခွံန့ၣ်လၢအသံဘၣ်. နကခးပယီၤန့ၣ် နဒုၣ်ဒါကဘၣ်အိၣ်လၢမ့ၢ် online, နဒုၣ်ဒါလဲၤအိၣ်လၢနသဲးထီၣ်တဂၤန့ၣ် နသဲးထီၣ်န့ၣ် နသုကသူမတၤလဲၣ်, နသုသဲးထီၣ်မးတခဲသုဘၣ်. သုသဲးထီၣ်န့ၣ် သုမ့ၢ်တဲအီၤ သုလဲၤဆီၣ်သနံးဝံၤအီၤတတီ နသုသဲးထီၣ်ဖျိလီၤ. သုလဲၤဆီၣ်သနံးဝံၤတတီ အပျဲလီၤ, အတလီကီတၢ်ဘၣ်ဂ့ၤဂူာ်လၢပှၤဘၣ်အၢဘၣ်. သုးခိၣ်အဲၣ်ခွံမ့ၢ်ဘၣ်သးအိၣ်မူဘၣ်အၢဘၣ်သီယဲသိးသုန့ၣ်, သုးက့လွံၢ် KTLA လၢ KNLA ခးလိာ်သးန့ၣ်, ခဲကဲခဲန့ၣ်လဲၤတဂၤမးသိၣ်လၢၤဘၣ်. နကွၢ်လၢမူဂ့ၤလၢအီၤထီၣ်တၢ်ဒုးလၢဝ့ၢ်မတၤန့ၣ်, အပျဲၢ်တဒူၣ်, အပျဲၢ်သုးရ့ၣ် 10 တဒူၣ်န့ၣ်, ပှၤမၢအိၣ်ခိးလၢအဝဲဒၣ်အံၤလဲၣ်, အဝဲဒၣ်ယူၤပှၤမၢအိၣ်ခိးဂ့ၤလဲၣ်, ပှၤမၢအိၣ်ခိးယဲသိးလၢ ကာကွယ်ရေး လုံခြုံရေး ယဲန့ၣ်လီၤမး အဝဲသ့ၣ်န့ၣ် ဘၣ်မနုၤအဃိသတးလဲၣ် တထီၣ်တၢ်ဒုးနီတဘျီဘၣ်. တၢ်သုးက့လွံၢ် စးလၢအလီၤပှီၢ် 1997 တုၤလၢ 2024 ပကပာ်လီၤဝဲဒၣ် နံၣ်ပှဲၤဆံလဲၣ်, အနံၣ် 20 ဧါ, 1994 နံၣ် 20 ဘျဲၣ်န့ၣ် ပှၤတခးပယီၤနီတဘျီဘျီဒီး ပှၤသုးဖိသ့ၣ်တဖၣ်န့ၣ် အသီပၠး, ပှၤမၢအိၣ်ခိး လုံခြုံရေး လီၤန့ၣ် အသံဒံးတနီၤဒံး, နဆိကမိၣ်ပၠး ပမ့ၢ်ဘၣ်တဲ သုးက့ဃုလဲၤအိးထီၣ်တၢ်ဒုး, သုးက့ဃုလဲၤအိးထီၣ်တၢ်ဒုးလၢသုးက့လွံၢ်န့ၣ်ဧါ, ဒ်သိးဒီးအဝဲသ့ၣ်ဘၣ်လဲၤ train ဝဲဒၣ် ပှၤသုးဖိတဘျီဒီး မ့မ့ၢ်လၢခိၣ်ဖၢၣ်သူလဲၤစံၣ်လီၤတၢ်မၤလိယဲသိးဒီးလၢကၠါမီၤမ့ၢ်ဂ့ၤ, ခိၣ်ဖၢၣ်သူလဲၤစံၣ်လီၤတၢ်ဒုးယဲသိးဒီးလၢသုးခိၣ်ကီၤလၤဝါသ့ၣ်တဖၣ်န့ၣ် အီၤဒ်န့ၣ် ထီၣ်ဘၣ်တၢ်မၤလိမးပှၤတဒူၣ်န့ၣ် မၤယဲသိးဒီးလၢသုးခိၣ်ကၠီၤရါရါ လဲၤခးထီၣ်ကျိလၢမူခိၣ်မီၤအဒိန့ၢ်အီၤ video, ကဲသိးဒီးလၢအကဖျါလၢအဝဲခးကဘီယူၤန့ၣ် အသကိးတဲယၤယၤ ယကနၣ်ယဘၣ်သးနံၤယဲ, နသုက့ၤဆိကမိၣ်ပၠးစၢ်ဝဲမး, တၢ်န့ၣ်သုးက့လွံၢ် တဲလၢလီၢ်ကီၢ်သုးခိၣ်အဲၣ်ခွံလၢအဝဲဒၣ်သမူဒံးအီၤဒီး အဝဲသ့ၣ်ဟဲထီၣ်လၢထးခိၣ်လီၤ. 24 နၣ်ရံၣ်မ့ၢ်တဲသကိးတၢ်ဘၣ်ဃးဒီးသုးက့လွံၢ်ခိၣ်နၢ်လၢလဲၤစံၣ်နီၤတဲသကိးတၢ်န့ၣ် တဲမနုၤလဲၣ်. မ့ၢ် KTLA တဖုအံၤ ကဲသိးတအိၣ်လၢပဟီၣ်ကဝီၤဘၣ် တမၤပ့ၤပိာ်ပ အဝဲဒၣ်ပမူကျိၤဝဲၤကွာ်ဘၣ်န့ၣ် ပဘၣ်ရှင်းဒ်လဲၣ်, ဆိကမိၣ်ဝဲကဲကဲန့ၣ်လီၤ. တလံၣ်သုဘၣ်. ပှၤသုးက့ဃုသ့ၣ်တဖၣ်လဲၤလီၤန့ၣ် အ surprise ဝဲဒၣ်ယံာ်လီၤ လၢအဝဲသ့ၣ်သ့ၣ်တဖၣ်အတၢ်စံးတၢ်ကတိၤ အတၢ်အိၣ်ဖှိၣ်တဘျီဂ့ၤတဘျီဂ့ၤန့ၣ် KTLA လီၤတဂ့ၤဘၣ်. KTLA မး KTLA လီၤ. အဃိန့ၣ် ဝဲဒၣ်ပှၤအီၤဒ်န့ၣ် ပအိၣ်လၢထံချၢကီၢ်ချၢ ပှၤတဲလၢပတထံၣ်တၢ်ဘၣ်ယဲနီၤ, ပတထံၣ်တၢ်ဘၣ်ဒ်မ့ၢ်မး ပနၢ်ဒ်အဃိမးနီၤ. အဃိန့ၣ် ပက့ၤက့ၤဆိကမိၣ်ဝဲဒၣ်ဒီး ပတဲလၢသဝီဖိမ့ၢ်ဂ့ၤ ပတဲလၢခိၣ်နၢ်ဖဲန့ၣ်တဂၤဘၣ်တဂၤမ့ၢ်ဂ့ၤ ခိၣ်နၢ်လၢဆၢထၢၣ်လၢတၢ်မ့ၢ်တၢ်တီအိၣ် လၢသုးက့လွံၢ်န့ၣ် ဆၢထၢၣ်အိၣ် ဘၣ်ဆၣ်သနာ်က့အိၣ်လၢပှၤဖးလၢ်ဘျီ ပှၤမ့ၢ်မၢဘၣ်မၤ ပှၤမ့ၢ်မၢဘၣ်မၤ. အဃိန့ၣ် ဒ်သိးဒီးလၢပတဲလၢအဝဲသ့ၣ်တဂၤဘၣ်တဂၤအဖီခိၣ်န့ၣ် အဝဲသ့ၣ်သ့ၣ်တဖၣ်န့ၣ် အတထံၣ် KTLA လၢဒုၣ်ဒါဘၣ်. ပှၤကညီလၢအထံၣ် KTLA လၢဒုၣ်ဒါန့ၣ် ပှၤကညီလၢကဲသိးဒီးလၢကၠီၤလါထီၣ်သ့ၣ် ကၠီၤဖိလံၤသ့ၣ် စံးဘှါယ့သမါတဒူၣ်န့ၣ် ကၠီၤ ဘၣ်ပကတဲလဲၣ် ကၠီၤပှၤသ့ၣ် သ့ၣ်ကစၢ်ဝဲန့ၣ် တၢ်တဒူၣ်န့ၣ်လီၤ. ပှၤတဒူၣ်န့ၣ်လီၤ ဃုတၢ်အ့ၣ်လိာ်လၢ KTLA န့ၣ် အဝဲသ့ၣ်ဂုာ်ကျဲးစၢးမၤဟးဂီၤဒၣ် KTLA အမံၤတုၤဒၣ်လဲာ်လၢ အဝဲကဲသိးကမျၢၢ်ထံဖိကီၢ်ဖိသူၣ်ဆီၣ်ထွဲလၢတဂ့ၤန့ၣ် ဘၣ်ဆၣ်သနာ်က့ဟးဂီၤတန့ၢ်ဘၣ်. ဟးဂီၤတန့ၢ်ဘၣ်လၢမနုၤလဲၣ်, ကမျၢၢ်ဆၢထၢၣ်လၢအဝဲသ့ၣ်, အဃိန့ၣ် ယအဲၣ်ဒိးတဲဘၣ်သး သုးမုၢ်သံၣ်ဘိလၢအဆၢထၢၣ်လၢတၢ်မ့ၢ်တၢ်တီလၢကသ့ၣ်ညါလီၤသးလၢ ကဒုးအါလၢထံကီၢ်ဒီးပှၤကလုာ်အဂီၢ်န့ၣ်, ကဘၣ်မ့ၢ်ကမျၢၢ်ဆၢထၢၣ်လၢသုမးသုဆၢထၢၣ်ကန့ၢ်, သုကဘၣ်မ့ၢ်ကမျၢၢ်အိၣ်လၢသုလီၢ်ခံမးလီၤ, သုကဲသုးမုၢ်ဒိၣ်တဖုကသ့. မ့မ့ၢ်လၢသုမၤလၢသုကစၢ်သး သုကစၢ်လဲၤ သုကစၢ်ဝဲဒၣ်ဒီး တညီလၢသုဂီၢ်ဘၣ်နီၤ, တညီဘၣ်. အအံၤသုးခိၣ်အဲၣ်ခွံသ့ၣ် အဝဲလဲၤရှဲဒၣ်ကမါပျီန့ၣ် အဝဲသ့ၣ်လဲၤခးတဲဝဲညီတနံၤတထံၣ်ခံထံၣ်, အဝဲသ့ၣ်အီၤဒုးကျိချံတပှဲၤတလၢဘၣ်မးနီၤ, လဲၤခးဝဲဒၣ်ကျိ အဝဲဒၣ်ကလဲၤကျိချံတနံၤတထံၣ်ခံထံၣ်, ကျိချံတနံၤတထံၣ်ခံထံၣ်, ဘၣ်ဒီးပယီၤသ့ၣ်တဖၣ်န့ၣ် ဆိကမိၣ်လၢအတၢ်ပှၤကလဲၤတဖှိၣ်ဝဲသ့ၣ်အသၢ, ခူၣ်လီၤခူသူၣ်ဝဲအကျိချံကျိသၣ်လၢပျီ, ဝံၤလီၤဒီး ခူၣ်လီၤခူသူၣ်ဝဲအကျိချံကျိသၣ်လၢကျဲ တကးဒံးဘၣ်န့ၣ် ခူၣ်လီၤခူသူၣ်ပၠး အဝဲဒၣ်အမ့ၣ်ပိၢ်သ့ၣ်တဖၣ်န့ၣ် ဆဲးလီၤအါထီၣ်ပၠး. အဃိန့ၣ်ဒီး ပဝဲပ KTLA အီၤဒုးတသ့ၣ်ညါဆိသးထံၣ်အီၤညီနီတဂၤဘၣ်လၢ လဲၤထီၣ်ပၠး လဲၤထီၣ်ပၠးဒီး တအိၣ်နီတဂၤလီၤလီၤဒုး အဝဲသ့ၣ်လဲၤထံၣ်ဒၣ်လၢပှၤခူၣ်လီၤခူသူၣ်ဒၣ်ကျိချံကျိဝၣ်ဖဲလၢပှၤကၠီၤခရဲစိပၠးလီၤဝဲဒၣ်န့ၣ်ထံၣ်ဧါ. အဃိန့ၣ် တၢ်ဆိၣ်ဂ့ၤ တၢ်ဆိၣ်ဂ့ၤလီၤ. ဝဲန့ၣ်ဒုး ကဲသိးဒီးလၢပကမ့ၢ်ဘၣ်တဲန့ၣ် ကမါပျီစခါ ခ့တၢ်စခါနာ်က့န့ၣ် စခါလၢဖိဆံးသ့ၣ်တဖၣ်န့ၣ် တဆံးယံာ်ဘၣ် တဒိယံာ်ဘၣ်မ့ၢ်နီၤ. စခါလၢအဖိဆံးသ့ၣ်တဖၣ်န့ၣ် ပ KTLA မၤန့ၢ်ဝဲဒၣ်ခံခါလံမ့ၢ်နီၤ လၢသုးက့လွံၢ်အပူၤန့ၣ် နၢ်ဟ့အီၤဒုးန့ၣ် ပယီၤန့ၣ်ဟးထီၣ်လံ. ဘၣ်ဆၣ်သနာ်က့ ပဝဲပ KTLA သ့ၣ်တဖၣ်န့ၣ် ကလဲၤရှင်းန့ၣ် ယိၤတဟ့ၣ်တၢ်ခွဲးတၢ်ယာ်ဘၣ် တဟ့ၣ်ဘၣ်ဆိ, တဟ့ၣ်ဘၣ်ဒီးဝံၤဒၣ်န့ၣ်. အဃိန့ၣ် ပမၤတဘၣ် မ့ၢ်ဧါ. အဝဲဒၣ်ခ့တၢ်လၢကမါပျီဒုးန့ၣ် ဝံၤလံမ့ၢ်နီၤ လီၤလံ. ဘျီဒုးန့ၣ် လၢအဝဲသ့ၣ်မူဂ့ၤသ့ၣ်လဲၤထီၣ်ဝဲဒၣ် ဖဲလဲၣ် ဖိတဖျၢၣ်န့ၣ် မူဂ့ၤသ့ၣ်လဲၤထီၣ်ဖိတဖျၢၣ် ဖိသၢဖျၢၣ်မ့ၢ်နီၤ အလီၢ် လွံၢ်ဖျၢၣ်တဖျၢၣ်လၢ KTLA မၤလၢအဝဲဒၣ် သုးရ့ၣ် 203 တဖျၢၣ် အဃိန့ၣ် တမံၤဂ့ၤတမံၤဂ့ၤ နဂံၢ်စၢ်ဂ့ၤ နဘါစၢ်ဂ့ၤ နမ့ၢ်ဆၢထၢၣ်လၢတၢ်မ့ၢ်တၢ်တီန့ၣ် နဆၢထၢၣ်ဂၢၢ်ကျၢၤလီၤ. နဆၢထၢၣ်ဂၢၢ်ကျၢၤလီၤ. အဃိန့ၣ် သုတလိၣ်သူၣ်ဆံးသးဆံးလၢပှၤတဲအၢတဲသီ KTLA ဘၣ်. မ့ၢ် KTLA နာ်က့န့ၣ် အတလၢတပှဲၤဘၣ်အိၣ်, ကဲခိၣ်ကဲနၢ်လၢ တဒိးန့ၢ်ဘၣ်တၢ်သိၣ်လိလၢလၢပှဲၤပှဲၤဘၣ်အိၣ်, ဘၣ်ဆၣ်သနာ်က့န့ၣ် အခိၣ်အနၢ်အိၣ်ဒံး, အခိၣ်အနၢ်မ့ၢ်ထံၣ်လၢအတၢ်လိၣ်အိၣ် ဘၣ်မၤပှဲၤထီၣ်အိၣ်န့ၣ် ခိၣ်နၢ်သ့ၣ်တဖၣ်န့ၣ် ကသိကသီဝဲဒၣ်အဝဲသ့ၣ်လီၤ. အဃိန့ၣ် ပတဘၣ်လိၣ်သူၣ်ဆံးသးဆံးဘၣ်. တၢ်ကရၢကရိတဖုဂ့ၤတဖုဂ့ၤန့ၣ် တၢ်ဂံၢ်စၢ်ဘါစၢ်န့ၣ် အိၣ်ထီဘိလီၤ. နမ့ၢ်ဘၣ်တဲဖဲတၢ်အိၣ်ဖှိၣ်တဖုနာ်က့ တၢ်ဂံၢ်စၢ်ဘါစၢ်အိၣ်လီၤ. ကရူၢ်တကရူၢ်ခံဂၤသၢဂၤနာ်က့ တၢ်ဂံၢ်စၢ်ဘါစၢ်အိၣ်သ့လီၤ. အဃိန့ၣ် လၢပှၤတဂၤခံဂၤတဂ့ၤဘၣ်အဃိန့ၣ် အဝဲဒၣ်သုကထံၣ်လၢတၢ်ကရၢကရိဒီတဖုကသုးမုၢ်ဒိၣ်ဒီတဖုတဂ့ၤဘၣ်ဒုးတသ့ဘၣ်. KNLA နာ်က့ တၢ်သဘံၣ်သဘုၣ်အိၣ်ဒီဒူၣ်လၢပတသ့ၣ်ညါဘၣ်. လၢပသ့ၣ်ညါသ့ၣ်အိၣ်ဒီဒူၣ်ဒံး. ဘၣ်ဆၣ်သနာ်က့လၢပဘၣ်ပာ်လၢတၢ်ဘံၣ်တၢ်ဘၢအိၣ်ဒံး. အဃိန့ၣ် မ့မ့ၢ်လၢပဝဲပ KTLA အီၤဒုးမ့ၢ်မၤတၢ်ပှဲၤမံၤလဲၣ်. KNLA မၤသံတစိၤ တနံၤယဲၢ်ဂၤဃုဂၤနာ်က့ တဘၣ်နီတမံၤမံၤဘၣ်. ဝဲဒၣ် ပဒွးလၢအဂ့ၤလီၤ. ဘၣ်မနုၤဃိသးလဲၣ် ပှၤကညီလၢဆှၢပယီၤဒုးကဲန့ၢ်ပဒုၣ် ဆှၢပယီၤကဲဒုၣ်ဒါ မၤဒုၣ်ဒါတၢ်မၤဒုး ပဘၣ်ပာ်ကဲလၢဒုၣ်ဒါလီၤ. KNLA သ့ၣ်ဂ့ၤ PDF သ့ၣ်ဂ့ၤ မၤသံဝဲညီန့ၣ် ကိးနံၤဒဲးလီၤ. ဘၣ်ဆၣ်သနာ်က့ ခီဖျိလၢ KTLA မ့ၢ်မၤသံဘၣ်ဖုးတစိၤတဂၤဂၤန့ၣ် ပှၤတဲလၢတမ့ၢ်တစိၤဘၣ်, ပှၤတဲလၢတမ့ၢ်တလၤဘၣ်, ဒီးပှၤဆီၣ်တံၢ်မၤနၢၤ ပှၤတဲအၢတဲသီလၢမၤတၢ်တဘၣ်ဘျီးဘၣ်ဒါဘၣ်ဒ်ဒ်န့ၣ်အိၣ်မးနီၤ. အဃိသတးန့ၣ် သုတလိၣ်သူၣ်ဆံးသးဆံးဘၣ်လၢတၢ်ဂ့ၢ်သ့ၣ်တဖၣ်အဖီခိၣ်န့ၣ် အဝဲ သုကက့ၤကွၢ်လီၤကဒါဖဲလၢသုဟံၣ်ဖိဃီဖိတဖုန့ၣ်ဘၣ်လံ. ပဟံၣ်ဖိဃီဖိတဖုန့ၣ်မးန့ၣ် တဘျီတခီၣ်န့ၣ် တၢ်ဘၣ်ဂံာ်ဂူာ်အိၣ်ဒံး. သုးမုၢ်ဒိၣ်ဒီတဖုန့ၣ် တၢ်ဘၣ်ဂံာ်ဂူာ်ကအိၣ်လီၤ. ဘၣ်မနုၤဃိသးလဲၣ် တမ့ၢ်လၢပှၤကညီလၢ ပတ့လီၤလၢပကစၢ်တၢ်ဘၣ်သးခဲလၢာ်ဘၣ်န့ၣ်ဧါ. သးဆံးတက့ၢ် ဖဲပှၤကတဲ KTLA မ့ၢ်ဂ့ၤ ဖဲပှၤကတဲအၢတဲသီမ့ၢ်ဂ့ၤန့ၣ် သုတၢ်ဆီၣ်ထွဲမၤစၢၤန့ၣ် ဝဲကဲဘျုးကဲဖှိၣ်. ဘၣ်န့ၣ် သုတၢ်ဆီၣ်ထွဲမၤစၢၤန့ၣ် ဒ်သိးဒီးလၢသုကန့ၢ်က့ၤထံကီၢ်တၢ်သဘျ့လီၤ. KTLA န့ၣ် ကဲဒၣ်တၢ်သုးမုၢ်ဒိၣ်တဖုလၢကမၤန့ၢ်က့ၤန့ၣ် သုထံသုကီၢ်သဘျ့လီၤ. တမ့ၢ်ဝဲဒၣ်သုးမုၢ်ဒိၣ်တဖုလၢကသူအီၣ်ကမျၢၢ်အမံၤ ဒီးကမၤအီၣ်ဝဲဒၣ်တၢ်ပၢဆှၢဒ်သိးဒီးဝဲဒၣ် အဝဲဒၣ်သုးမုၢ်ဒိၣ်လၢအဂၤသ့ၣ်တဖၣ်ဘၣ်. ခဲကဲန့ၣ် အဝဲဒၣ် သုးက့လွံၢ်န့ၣ် ကမျၢၢ်ထံဖိကီၢ်ဖိဘၣ်ကီဘၣ်ခဲ က့ၤအိၣ်ဟံၣ်တသ့ မၤတၢ်သ့နီတမံၤဘၣ်. အဝဲသ့ၣ်လဲၤအိးထီၣ်တၢ်ဒုးမၤမတၤဒ်လဲၣ်တသ့ၣ်ညါဘၣ်. လၢထံထၣ်န့ၣ် ပှၤဟဲစၢၤလီၤကဘီယူၤမတၤဒ်လဲၣ် ပှၤသုးဖိသံ ဒုၣ်ဒါသံတသံမးတသ့ၣ်ညါဘၣ်. အဃိန့ၣ် သုမ့မ့ၢ်ထဲလၢသုဘၣ်သးဒုးတၢ်ဒုးလၢသုအဲၣ်ဒိးထံၣ်လၢပှၤထံၣ်ဆံး KTLA သုဘၣ်သးဒုးတၢ်ဒုးလၢ KTLA န့ၣ် ပှၤတကဲသိးပှၤတမၤစၢၤလၢၤဘၣ်အခီဒ်န့ၣ် မၤအီၤမ့ၢ်သ့ မၤအီၤမ့ၢ်သ့ တဘၣ်မ့ၢ်မၤလၢ ဘၣ်ဒိဘၣ်ထံးကမျၢၢ်တဂ့ၤမးနီၤ. ကမျၢၢ်တဒူၣ်န့ၣ် နကွၢ်တဂၤနး ခံဂၤနး တဂၤဆိးက့မး သးဘၣ်ဖှီၣ်ဒိၣ်မး တလၢတပှဲၤဘၣ်ပျၢ်ဒံး. နသုသ့ၣ်ညါတလီၤဝဲကီၢ်ပယီၤဖိန့ၣ် အဝဲဘၣ်ဖှီၣ်ဘၣ်နးထဲလဲၣ်. လၢအကဲဒိၣ်ဒူၣ်န့ၣ် ကဲဒိၣ်ဒ်န့ၣ် လီၤဘီလီၤမုၢ် လၢနးတဒူၣ်န့ၣ် အနးထဲလဲၣ် တဲသု တနံၤတနံၤဂီၢ်န့ၣ် တအီၣ်ဘၣ်အိၣ်ဒံး အဃိန့ၣ် အဲၣ်ဒိးတဲဘၣ်သးတၢ်ကစီၣ်တနံၤညါအံၤပှဲၤအံၤ, ဒီးယွၤကဆိၣ်ဂ့ၤယပှၤကလုာ်ယပှၤကညီ ကိးဂၤဒဲးလၢဆၢထၢၣ်လၢတၢ်မ့ၢ်တၢ်တီ ဒုးတၢ်လၢတၢ်မ့ၢ်တၢ်တီ အဃိန့ၣ် ဒီးပှၤကညီလၢဟ့ၣ်တၢ်ဆီၣ်ထွဲမၤစၢၤတဂၤတဂၤဒီးစုာ်စုာ်န့ၣ် အကအိၣ်ဒီးအကဒိးန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါ ကပူၤဖျဲးဒီးမုၣ်ကီၤလံၢ်တၢ်လ့ပစီ ကပူၤဖျဲးဒီးဒုၣ်ဒါ အဝဲနၤလၢဂ့ၤကိးဂၤဒဲးနီၤ ယွၤဆိၣ်ဂ့ၤနသု.